ဟါလ့လူယၤနီၤ, ဟါလ့လူယၤ, ပဆၢဂ့ၤဆၢဝါလိာ်သးလၢကလံၤကျါ, အၤမ့ၣ်, အၤမ့ၣ်, ဟါလ့လူယၤ, ကစၢ်ယွၤ, ပကွဲမုာ်သုလၢ Amen your channel နီၤ, ပကွဲမုာ်သုလၢ Amen your channel နီၤ, ယွၤအိၣ်ဒီးပှၤ, ယွၤအိၣ်ဒီးပှၤကိးမုၢ်နံၤဒဲးလီၤ, ဒီပုၢ်ဝဲၢ်သးဘိလၢ အၤမ့ၣ်. ပထံၣ်ဘၣ်လၢ ဝံယၡါယၤဆၢဒိၣ် 59 န့ၣ်နီၤ, ပအဲၣ်ဒိးမၤလိကစၢ်ယွၤကလုၢ်ကထါတစဲးဖိ, အဲၣ်ဒိးတဲကစၢ်ယွၤကလုၢ်ကထါတစဲးဖိ, ဝံယၡါယၤဆၢဒိၣ် 59 အဆၢဖိ 1, 2, 3 န့ၣ် တဲဝဲ ကွၢ်ကွၢ်, တမ့ၢ်ဘၣ်ယွၤအစုဖုၣ် လီၤတုၤအအုၣ်က့ၤခီၣ်က့ၤတၢ်တသ့ဘၣ်, ဒီးတမ့ၢ်ဘၣ်အနၢ်ဃၢဝဲတုၤအနၢ်ဟူတၢ်တသ့ဘၣ်. မ့မ့ၢ်သုတၢ်အၢတဖၣ် မၤလီၤဖးသုလၢသုကစၢ် တဲဝဲ, ဒီးသုတၢ်ဒဲးဘးဒုးအိၣ်တဒၢအမဲာ်လၢ သုလၢအတနၢ်ဟူဘၣ်တၢ်ဘၣ်လီၤ. အဂ့ၢ်ဒ်အံၤ, သုစုဘၣ်အၢဒီးတၢ်သွံၣ် တဲဝဲ, ဒီးသုစုမုၢ်ဒီးတၢ်အၢတၢ်သီလီၤ တဲဝဲ. သုပျုၤကတိၤလံတၢ်ကဘျံးကဘျၣ်, ဒီးသုပျ့ၤကတိၤတၢ်အၢလီၤ. ပထံၣ်ဘၣ်လၢလံာ်စီဆှံဖိသၢဆၢအံၤန့ၣ် ဟ့ၣ်ပှၤတၢ်မၤလိနီၤ, ဟ့ၣ်ပှၤတၢ်မၤလိ လၢကွၢ်ကွၢ်, တမ့ၢ်ဘၣ်ယွၤအစုဖုၣ်လီၤတုၤအကအုၣ်က့ၤခီၣ်က့ၤတၢ်တသ့ဘၣ်, တသ့ဘၣ်, ဒီးတမ့ၢ်ဘၣ်အနၢ်ဃၢဝဲတုၤအနၢ်ဟူတၢ်တသ့ဘၣ်. မ့မ့ၢ်သုတၢ်အၢတဖၣ်မၤလီၤဖးသု လၢသုကစၢ် အဝဲအံၤ တၢ်အၢသ့ၣ်တဖၣ်လၢအမၤလီၤဖးဝဲန့ၣ် မ့ၢ်ဒၣ်တၢ်, မ့ၢ်သုတၢ်အၢ, သုတၢ်အၢတဖၣ်မၤလီၤဖးသုကစၢ် တဲဝဲ. တၢ်အၢန့ၣ် အမၤလီၤဖးဝဲပှၤဒီးကစၢ်ယွၤ, တၢ်အၢသ့ၣ်တဖၣ် တၢ်အၢမနုၤလဲၣ်. ပအဲၣ်ဒိးတဲတၢ်အၢသ့ၣ်တဖၣ်န့ၣ် အိၣ်အါမးနီၤ, တၢ်အၢနအဲၣ်တၢ်ဘၣ်အၢဘၣ်သီ, နအဲၣ်တၢ်လၢတဘၣ်ကစၢ်ယွၤအသးဘၣ်, နတအဲၣ်လဲၤထီၣ်သရိာ်စိမိၤဘၣ်, နတအဲၣ်ဒိကနၣ်ကစၢ်ယွၤကလုၢ်ကထါဘၣ်, အဝဲမၤလီၤဖး သုတၢ်အၢတဖၣ်န့ၣ် မၤလီၤဖးသးသုကစၢ် တဲဝဲ. ဒီးတၢ်အၢသ့ၣ်တဖၣ်လၢအတဒိကနၣ်ကစၢ်ယွၤကလုၢ် အမၤလီၤဖးသးသုကစၢ်, အမၤလီၤဖးသုဒီးယွၤ, ဒီးအဝဲန့ၣ်တၢ်အၢလၢ တၢ်ဖံးတၢ်ညၣ်အတၢ်သူၣ်လီသးကွံသ့ၣ်တဖၣ်န့ၣ် မၤလီၤဖးသုဒီးကစၢ်ယွၤတနံၤဘၣ်တနံၤ, လၢပၢၢ်ထီၣ်တူၢ်နၤန့ၣ် လၢကစၢ်ယွၤတနီၣ်ဘၣ်, နီၣ်ဘၣ်လၢ phone, နီၣ်ဘၣ်လၢတၢ်အဂုၤအဂၤ, နီၣ်ဘၣ်တၢ်လၢဟီၣ်ခိၣ် ဒီပုၢ်ဝဲၢ်သးဘိလၢတဲအီၤသ့ၣ်သုဧၢ, သုတၢ်အၢတဖၣ်န့ၣ် မၤလီၤဖးသုဒီးသုကစၢ်အဃိန့ၣ်, သုမ့ၢ်ပှၤလုၢ်ဒိၣ်ပှ့ၤဒိၣ်, သုမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢကစၢ်ယွၤအဂီၢ်, သုမ့ၢ်ပှၤလုၢ်ဒိၣ်ပှ့ၤဒိၣ်, သုမ့ၢ်သုအိၣ်ဒီးသုလုၢ်သုပှ့ၤ, ခီဖျိလၢသုမ့ၢ်ယွၤအဖိ, သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်ပှ့ၤက့ၤနၤဝံၤလံ, သုအိၣ်ဒီးတၢ်လုၢ်ဒိၣ်မ့ၢ်တၢ်အၢသ့ၣ်တဖၣ်န့ၣ် သုတဟုၣ်န့ၢ်တၢ်ဆၢကတီၢ်တဂ့ၤ. မ်တၢ်အၢတၢ်သီသ့ၣ်တဖၣ်န့ၣ် မ်သုတဟုၣ်န့ၢ်သုတၢ်ဆၢကတီၢ်တဂ့ၤ, တနံၤဘၣ်တနံၤ, ရ့လိာ်သးဒီးကစၢ်ယွၤတနံၤဘၣ်တနံၤ ဒီပုၢ်ဝဲၢ်, ဟ့ၣ်တၢ်ဆၢကတီၢ်လၢကစၢ်ယွၤတနံၤ, ဒီးပာ်တ့ၢ်ယၤတၢ်ဆၢကတီၢ်သံသး လၢကစၢ်ယွၤအဂီၢ်နီၤ, လၢတၢ်အၢတၢ်သီတၢ်ဖံးတၢ်ညၣ်အတၢ်သူၣ်လီသးကွံအဃိန့ၣ် မၤလီၤဖးဝဲပှၤဒီးကစၢ်ယွၤ လီၤမၤဖးသုကစၢ်ဒီးသုတၢ်ဒဲးဘးအိၣ်တဒၢလၢ သုတၢ်ဒဲးဘးဒုးအိၣ်တဒၢအမဲာ်လၢ သုနၢ် လၢအတနၢ်ဟူဘၣ်တၢ်ဘၣ်လီၤ. န့ၣ်ဧါ, ခီဖျိလၢတၢ်ဒဲးဘး ခီဖျိလၢတၢ်အၢတၢ်သီသ့ၣ် သုတနၢ်ဟူဘၣ်ကစၢ်ယွၤအကလုၢ်ဘၣ်နီၤ. ဟီၣ်ခိၣ်တၢ်ထုးဃၢတနံၤဘၣ်တနံၤ ဒီပုၢ်ဝဲၢ် ပာ်လီၤန့ၣ် ပာ်လီၤတၢ်ဆၢကတီၢ်ဒီးကစၢ်ယွၤတနံၤဘၣ်တနံၤလၢနတၢ်အိၣ်မူပူၤ, တဘၣ်ကဲထီၣ်ခရံာ်ဖိလၢလီၤစၢၤခရံာ်ဖိ, တဘၣ်ကဲထီၣ် မိၢ်လုၢ်ပၢ်လၢ်ခရံာ်ဖိတဂ့ၤ, တဘၣ်ကဲထီၣ် ပှၤစူၢ်က့ၤနာ်က့ၤတၢ်ဖိလၢကဖီကယုၢ်တဂ့ၤ. အဝဲန့ၣ်တၢ်တခါန့ၣ် နကစၢ်တၢ်ဆၢတဲာ်လီၤနီၤ. နမ့ၢ် နအိၣ်မူသ့ ကစၢ်ယွၤပာ်မူနၤ, ကစၢ်ယွၤပာ်နၤလၢဟီၣ်ခိၣ်အံၤ, နမ့ၢ်တသ့ၣ်ညါလီၤနလုၢ်နပှ့ၤဘၣ်န့ၣ်, နမ့ၢ်လဲၤတၢ်ဒီးကစၢ်ယွၤမး နလုၢ်နပှ့ၤန့ၣ်ကဟဲထီၣ်, နမ့ၢ်အိၣ်မူလဲၤတၢ်ဒီးကစၢ်ယွၤလၢအမူဝဲတဂၤန့ၣ်မး နလုၢ်နပှ့ၤသ့ၣ်တဖၣ်န့ၣ် အပှ့ၤကဟဲထီၣ်, နလုၢ်နပှ့ၤတနံၤဘၣ်တနံၤ နကသ့ၣ်ညါလီၤဝဲနလုၢ်နပှ့ၤ. နမ့ၢ်နာ်ကစၢ်ယ့ၣ်ၡူးခရံာ်ဒီး နလီၤစၢၤလၢခရံာ်ဖိ နနာ်ပှၤ နနၢ်ပၢၢ်တၢ်နီတမံၤ ဖးလံာ်စီဆှံနီတဘျီ, အိၣ်မူယဲနၤ ပှၤစူၢ်က့ၤနာ်က့ၤတၢ်ဖိဒီဒူၣ်, ဒီပုၢ်ဝဲၢ်, ယအဲၣ်ဒိးတဲနၤ တဘၣ်ဟးမၤတၢ်အိၣ်မူဒ်လဲၣ်တဂ့ၤ, အဆၢကတီၢ်တအိၣ်လၢၤဘၣ်. တၢ်ဆၢကတီၢ်လၢသုကဘၣ်ဟဲက့ၤ, တၢ်ဆၢကတီၢ်လၢတၢ်ပီၢ်ယၢ်လီၤက့ၤသး, တၢ်ဆၢကတီၢ်လၢသုကဟဲက့ၤဆူကစၢ်ယ့ၣ်ၡူးခရံာ်အိၣ်ဘၣ်လံ. အၤမ့ၣ်. တၢ်ဆၢကတီၢ်လၢသုကဟဲက့ၤလၢကစၢ်ယ့ၣ်ၡူးခရံာ်အိၣ်ကိးမုၢ်နံၤဒဲး, အမ့ၢ်ဟံးတၢ်ဆၢကတီၢ်ဒီးကစၢ်ယွၤ မ်နသုတမ့ၢ်ပှၤလၢအဒုၣ်ဒွဲၣ်ယွၤသးစီဆှံဒီး ကဲထီၣ်ပှၤခရံာ်ဖိလၢ follow up သ့ၣ်တဖၣ်န့ၣ်, ကဲထီၣ်ကစၢ်ယ့ၣ်ၡူးခရံာ်အခ့အပှၤ, ကဲထီၣ်ကစၢ်ယ့ၣ်ၡူးခရံာ်တၢ်မၢဖိ, အၤမ့ၣ်. ကစၢ်ယွၤလိၣ်ဘၣ်အီၤလီၤ. ခီဖျိလၢပလီၤဖးဝဲဒီးတၢ်ဂ့ၤတၢ်ဝါ ပလီၤဖးဒီးကစၢ်ယွၤန့ၣ် လၢမနုၤအဃိလဲၣ်. ခီဖျိဝဲလၢပလီၤဖးဒီးကစၢ်ယွၤန့ၣ် ခီဖျိလၢပတၢ်အၢတၢ်သီသ့ၣ်တဖၣ်န့ၣ်အဃိလီၤ. အဃိန့ၣ် တဲဝဲအဂ့ၢ်ဒ်အံၤ, သုစုဘၣ်အၢဒီးတၢ်သွံၣ် တဲဝဲ, သုစုဘၣ်အၢဒီးတၢ်သွံၣ်, ပမၤတၢ်ဒဲးဘးလၢ ပတယူၢ်ပခီၣ်ဘၣ်ဆၣ်သနာ် ပတယူၢ်ပခီၣ်ဘၣ် ပမၤတၢ်ဒဲးဘးလၢပသး, ပထံၣ်ဘၣ်တၢ်စးထီၣ်သးန့ၣ် တၢ်ခီၣ်ထံးန့ၣ်မ့ၢ်ဒၣ်လၢသးလီၤ. အဃိန့ၣ် လံာ်စီဆှံတဲဒ်နဆိကမိၣ်တၢ်အသိး နမ့ၢ်တၢ်ဒ်န့ၣ်, အဃိန့ၣ် ကစၢ်ယွၤထံၣ်ဝဲလၢပှၤသ့ၣ်တဖၣ်မၤတၢ်ဒဲးဘးဒီး ပဆိကမိၣ်ပှၤမၤတၢ်ဒဲးဘးန့ၣ်လၢ, ဆိကမိၣ်ပှၤမၤတၢ်ဒဲးဘးန့ၣ်လၢ လၢစုလၢခီၣ်, no, ပှၤမၤတၢ်ဒဲးဘးန့ၣ် အစးသးလၢတၢမိၤၡ့ပူၤန့ၣ် ကစၢ်ယွၤတ့လီၤမး ကစၢ်ယွၤပီၢ်ယၢ်လီၤ. ပမၤတၢ်ဒဲးဘးလၢပတၢ်ဆိကမိၣ်, အၤမ့ၣ်, ပမၤတၢ်ဒဲးဘးလၢပတၢ်ဆိကမိၣ်န့ၣ် ကစၢ်ယွၤထံၣ်ဝဲ ကစၢ်ယွၤသးဘၣ်အၢဝဲ. ဟါလ့လူယၤ. အၤမ့ၣ်. လံယၤရၤမၤဟးရၤဘၣ်စ့တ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 ့, ပမၤတၢ်ဒဲးဘးလၢပတၢ်ဆိကမိၣ် ကစၢ်ယွၤပီၢ်ယၢ်လီၤန့ၣ်. ဘၣ်မနုၤလဲၣ်, ကစၢ်ယွၤပထံၣ်ဘၣ်လၢတၢမိၤၡ့အဆၢဒိၣ် 1 အဆၢဖိ 27 န့ၣ်, ဒီးယွၤတ့လီၤပှၤကညီဒ်အဂီၤဒၣ်ဝဲအသိးလီၤ. တ့လီၤဝဲလၢယွၤအဂီၤ, တ့လီၤဝဲလၢယွၤအဂီၤလီၤ. ယွၤတ့လီၤပှၤကညီန့ၣ် တ့လီၤဝဲဒၣ်လၢယွၤအဂီၤလီၤ. အဃိန့ၣ် သုလုၢ်ဒိၣ်ပှ့ၤဒိၣ်ထဲလဲၣ်. အၤမ့ၣ်. သုလုၢ်ဒိၣ်ပှ့ၤဒိၣ်ထဲလဲၣ်. ယွၤတ့လီၤပှၤကညီဒ်အဂီၤဒၣ်ဝဲအသိး, ကစၢ်ယွၤတ့လီၤနၤန့ၣ် ဒ်ကစၢ်ယွၤအဂီၤဒၣ်ဝဲအသိးလီၤ. ကစၢ်ယွၤတတ့လီၤနၤလၢမုၣ်ကီၤလံၢ်ဘၣ်. ကစၢ်ယွၤတတ့လီၤနၤလၢ ဒ်အဂီၤဒၣ်ဝဲအသိးလီၤ. အခီဖျိကစၢ်ယွၤတ့လီၤပှၤဒ်အဂီၤဒၣ်အက့ၢ်အဂီၤဒၣ်ဝဲ, တ့လီၤဝဲဒ်ယွၤအဂီၤလီၤတဲဝဲ, ယွၤအဂီၤလီၤတဲဝဲ. ကစၢ်ယွၤတ့လီၤနၤဒ်ကစၢ်ယွၤအဂီၤလီၤ. ကစၢ်ယွၤတ့လီၤနၤဒ်ကစၢ်ယွၤ nature, ကစၢ်ယွၤအတၢ်ဘၣ်တ့အသိးလီၤ. ကစၢ်ယွၤအဂီၤလီၤ. ကစၢ်ယွၤအမိၢ်ပှၢ်လီၤ. အဃိန့ၣ် ဒီပုၢ်ဝဲၢ် ဖဲခရံာ်သူဖိ ဖဲ 1 ကရံၣ်သူးဆၢဒိၣ် အဃိန့ၣ် ကစၢ်ယွၤအူတဖိလီၤ. တၢ်အူသ့ၣ်တဖၣ်န့ၣ် မ့ၢ်ဒၣ်ယွၤအသးစီဆှံလီၤ. တၢ်မူသ့ၣ်တဖၣ်န့ၣ် တၢ်ခဲလၢာ်လၢ spirit ဒၣ်လဲာ်, တၢ်မူသ့ၣ်တဖၣ် ကစၢ်ယွၤဟ့ၣ်လီၤဝဲဒ်ကစၢ်ယွၤအစုတၢ်ဘၣ်တ့အသိးခဲလၢာ်လီၤ. နဲနသ့ၣ်ညါ နဲနတသ့ၣ်ညါလီၤနတၢ်အိၣ်မူ, နဲနတသ့ၣ်ညါလီၤသး နမ့ၢ်ယွၤအဖိ, နဲနတသ့ၣ်ညါလီၤ နမ့ၢ် နထံၣ်လိာ်သးဒ်နထံၣ်လိာ်သးအသိးန့ၣ် တဘၣ်ကစၢ်ယွၤသးဘၣ်. ဟါလ့လူယၤ. နထံၣ်လိာ်သးသ့ၣ်တဖၣ်န့ၣ် အဝဲန့ၣ်ထီဒါလိာ်သးဒီးကစၢ်ယွၤ, နထံၣ်လိာ်သးလၢနကိးလိာ်သးလၢပှၤတၢ်ဒဲးဘးဖိ, နမ့ၢ်ဘါထုကဖၣ်န့ၣ် ထီဘိန့ၣ် နတဲထီဘိတၢ်ကတိၤသ့ၣ်တဖၣ်န့ၣ် အဝဲန့ၣ်မ့ၢ်တၢ်လၢအကမၣ်လီၤ. အဃိန့ၣ် ကစၢ်ယွၤန့ၣ် တ့လီၤပှၤဒ်အက့ၢ်အဂီၤခဲလၢာ်, အအူတဖိလီၤတၢ်မူတခါ ယွၤအသးစီဆှံတခါန့ၣ်ဂ့ၤ အူလီၤပ့ၤနုာ်ဝဲလံ. အဃိန့ၣ် အစုအဘျီန့ၣ် ပတထံၣ်လိာ်သးဒ်ပမ့ၢ်ယွၤအဖိ, ပတထံၣ်လိာ်သးဒ်ပမ့ၢ်ယွၤအဖိ, ပထံၣ်လိာ်သး တဂုၢ်တဘိန့ၣ် အစုအဘျီပဒိကနၣ်လၢဂုၢ်ကလုၢ်, အၤမ့ၣ်, အစုအဘျီပဒိကနၣ်လၢဂုၢ်ကလုၢ်, မ့မ့ၢ်ယွၤအကလုၢ် ကစၢ်ယွၤတ့လီၤပှၤလၢအက့ၢ်အဂီၤ, အဃိန့ၣ် ပတသ့ၣ်ညါ ပမ့ၢ်မတၤလဲၣ် ပတသ့ၣ်ညါလီၤပကစၢ်ဒၣ်ဘၣ်. ပမ့ၢ်မတၤလဲၣ်န့ၣ် တၢ်ဂ့ၢ်ကီလၢမုၢ်မဆါတနံၤညါ ပတသ့ၣ်ညါလီၤပသးလၢပမ့ၢ်မတၤလဲၣ်, ပတသ့ၣ်ညါလီၤပသးလၢပမ့ၢ်ယွၤအဖိဘၣ်အဃိန့ၣ်, ပထံၣ်လိာ်သးလၢပမ့ၢ်ပှၤတၢ်ဒဲးဘးဖိအဃိန့ၣ် ခီဖျိလၢ အဝဲန့ၣ် ပထံၣ်လိာ်သးဒ်န့ၣ်အဃိန့ၣ် ပတအဲၣ်ဒိးမၤတၢ်ဂ့ၤဘၣ်. ပမ့ၢ်ထံၣ်လိာ်သးလၢပမ့ၢ်ပှၤတၢ်ဒဲးဘးဖိန့ၣ် ပအဲၣ်ဒိးမၤတၢ်ဒဲးဘးထီဘိလီၤ. အဝဲန့ၣ် မုၣ်ကီၤလံၢ်ဟဲလီၤအီၣ်ပှၤလၢမုၢ်မဆါတနံၤညါ, နဘၣ်ထံၣ်လိာ်သးလၢနမ့ၢ်ယွၤအဖိ ကိးမုၢ်နံၤဒဲး. အၤမ့ၣ်. နမ့ၢ်ထံၣ်လိာ်သးလၢနမ့ၢ်ယွၤအဖိ, ယွၤတ့လီၤနၤလၢအက့ၢ်အဂီၤခဲလၢာ်န့ၣ် နကသ့ၣ်ညါဝဲတၢ်သ့ၣ်တဖၣ်န့ၣ်, နသ့ၣ်ညါတၢ်လၢနကပာ်လုၢ်ပာ်ပှ့ၤလီၤနတၢ်အိၣ်မူ, တၢ်အိၣ်မူလၢကစၢ်ယွၤဟ့ၣ်လီၤနၤမဲာ်ချံနၢ် ကိာ်ပူၤကသါတနံၤဘၣ်တနံၤန့ၣ်, နကတဲအတၢ်မၤဂ့ၤ, နကအုၣ်သးလၢအတၢ်မၤဂ့ၤ, နကစံးထီၣ်ပတြၢၤအီၤ, နကကဲတၢ်လုၢ်လၢကစၢ်ယွၤလၢကစၢ်ယွၤအတၢ်ဘၣ်သး, တၢ်လုၢ်တလၢတမ့ၢ်လၢပှၤကညီတၢ်ဘၣ်သးဘၣ်, တၢ်လုၢ်လၢကစၢ်ယွၤတၢ်ဘၣ်သး. အဃိန့ၣ် အစုအဘျီပတသ့ၣ်ညါလီၤပသးလၢပမ့ၢ်ယွၤအဖိဘၣ်အဃိန့ၣ်, အဃိန့ၣ် လၢပတၢ်အိၣ်မူန့ၣ် ပဘၣ်ဒုးဒၣ် ပဒုၣ်ပဒါန့ၣ်မ့ၢ်ဒၣ်ပနီၢ်ကစၢ်လီၤ. ပဘၣ်ဒုးဒၣ်ကိးမုၢ်နံၤလီၤ. အၤမ့ၣ်, ပဘၣ်ဒုးဒၣ်ကိးမုၢ်နံၤလီၤ. ပဘၣ်ဒုးဒၣ်ကိးမုၢ်နံၤလီၤ. ဒီးတၢ်ဖံးတၢ်ညၣ် ခီဖျိလၢတၢ်ဖံးတၢ်ညၣ်, တၢ်ဖံးတၢ်ညၣ်သ့ၣ်တဖၣ် ဟဲမုၣ်ကီၤလံၢ်န့ၣ် ဟဲလီန့ၢ်ပှၤ ဟဲဟုၣ်န့ၢ်ပတၢ်ဆၢကတီၢ်, ဒီးဟဲလီန့ၢ်ပှၤအါမးလီၤ. အဃိန့ၣ် ဒီပုၢ်ဝဲၢ် နနီၢ်ကစၢ်န့ၣ် မ့ၢ်ဒၣ်ဒုၣ်ဒါအဒိၣ်ကတၢၢ်လီၤ. အဃိန့ၣ် တၢ်ဒုးန့ၣ် အစးထီၣ်သးကဲဖဲလဲၣ်, အကဲထီၣ်သး တၢ်ဒုးန့ၣ် အစးထီၣ်သးကဲလၢနနီၢ်သးလီၤ. နနီၢ်သးန့ၣ် အဘၣ်ဒုးဒၣ်တနံၤနံၤ ဘၣ်ယိကၤနၢ် တၢ်ဒုးသ့ၣ်တဖၣ်န့ၣ် ဘၣ်ဒုးဝဲဒၣ်န့ၣ် ဘၣ်ဒုးဝဲဒၣ်ဒီးတၢ်အၢတၢ်သီ တၢ်ဆိကမိၣ်အၢသီ, မုၣ်ကီၤလံၢ်ဟဲထုးနုာ်န့ၢ်တၢ်ဆိကမိၣ်လၢတဘၣ်လီၢ်ဘၣ်စးဘၣ်, မုၣ်ကီၤလံၢ်ဟဲဆၢနုာ်န့ၢ်အီၤ တၢ်ဆိကမိၣ်လၢအအၢသီသ့ၣ်တဖၣ်အဘျီန့ၣ် လၢခံလီၤဒုးအဝဲ နမ့ၢ်ကရံၣ်ဃုာ်တၢ်ဆိကမိၣ်လၢအအၢသီသ့ၣ်တဖၣ်န့ၣ် အဝဲန့ၣ် အဃိန့ၣ် ယွၤကွၢ်လီၤဒီးယွၤသးဘၣ်အၢဝဲန့ၣ်, ယွၤကွၢ်လီၤပှၤကညီ ယွၤထံၣ်ဝဲလၢအမၤတၢ်အၢလၢအဆိကမိၣ် ယွၤပီၢ်ယၢ်လီၤက့ၤသး. အဃိန့ၣ် တၢ်အၢန့ၣ် ပမၤန့ၣ် နဆိကမိၣ်လၢပမၤစးထီၣ်လၢ ပနီၢ်ခိလၢပကိာ်ပူၤဧါ, တၢ်ခံသၢန့ၣ် အဟဲစးထီၣ်သးလၢပကိာ်ပူၤ, လၢနီၢ်သးပူၤန့ၣ် အတၢ်ဒုးအိၣ်လံ, နီၢ်သးပူၤန့ၣ် နဆိကမိၣ်တၢ်မနုၤလဲၣ်, နဖှံလီၤတၢ်ချံမနုၤလဲၣ်. နမ့ၢ်ဖှံလီၤတၢ်ချံလၢနသးပူၤန့ၣ်, တၢ်ချံလၢတၢ်ဆိကမိၣ်အအၢန့ၣ်မ့ၢ်တူၢ်လိာ်အီၤန့ၣ် အဝဲဒိၣ်ထီၣ်ဝဲအချံဖးထီၣ်အယံာ်လီၤန့ၣ် အဂံၢ်စဲးလီၤ. အဝဲဟဲဖီထီၣ်သၣ်ထီၣ်န့ၣ်ဧါ. လံာ်စီဆှံဂ့ၢ်တဲဝဲဒ်လဲၣ်. လံာ်စီဆှံတဲဝဲ, လံာ်စီဆှံတဲဝဲဒ်အံၤ, လံာ်စီဆှံတဲဝဲဒ်အံၤ ဒီပုၢ်ဝဲၢ် အဃိန့ၣ် လံာ်စီဆှံတဲဝဲလၢပှၤလၢ အိၣ်လၢ ပှၤအိၣ်လၢပှၤလၢ အဃိန့ၣ် လံာ်စီဆှံတဲဝဲလၢ နမ့မ့ၢ်ပှၤလၢအဂ့ၤန့ၣ် နဟံးထီၣ်တၢ်, နတဲတၢ်လၢအဟဲထီၣ်တၢ်လၢအအိၣ်လၢနပူၤန့ၣ် နတဲလၢတၢ်အဂ့ၤလီၤ. နဟံးထီၣ်စံးထီၣ်တဲတၢ်လၢအဂ့ၤ, နမ့မ့ၢ်တၤသၣ်လၢအအၢန့ၣ် အဟဲထီၣ်ဝဲ နတၢ်ကတိၤန့ၣ် ဟဲထီၣ်လၢအအၢလီၤ. အဃိန့ၣ် တၢ်ဒုးန့ၣ် စးအသးဖဲလဲၣ်, စးအသးအဂံၢ်ခီၣ်ထံးလၢနသးပူၤလီၤ. အဃိန့ၣ် ပှၤလၢအသးပှဲၤလုာ်ပှ့ၤဒီးမနုၤလဲၣ်န့ၣ် အကတိၤတၢ်လီၤ. အဃိန့ၣ် ပှၤလၢအသးလုာ်ပှ့ၤ ပှဲၤလုာ်ကွံာ်န့ၣ် အကတိၤတၢ်လီၤ. အဃိန့ၣ် ပထံၣ်ဘၣ်လၢ လံာ်မၢ်ကူးဆၢဒိၣ် 6 ဧါမ့ၢ်, လံာ်မၢ်ကူးဆၢဒိၣ် 4 ဆၢဖိ 15 ဆၢဖိ 16 ဧါ ဖဲန့ၣ်, ပာ်ဖှိၣ်တၢ် အဃိန့ၣ် တၢ်စံးတၢ်ကတိၤလၢဟဲထီၣ်လၢနခိၣ် နတဲမနုၤလဲၣ်န့ၣ် အဝဲန့ၣ် ခီဖျိလၢနဆိကမိၣ် ခီဖျိလၢနဖှံလီၤတၢ်ချံ, ခီဖျိလၢဒုၣ်ဒါဟဲဖှံလီၤန့ၢ်နၤအဃိန့ၣ်, တၢ်ဆိကမိၣ်န့ၣ် အဃိန့ၣ် အဝဲနမၤသ့ၣ်ညါဒၣ်ဝဲန့ၣ်, မ့ၢ်တအိၣ်လၢနသးပူၤန့ၣ် အဝဲန့ၣ်ဟဲထီၣ်လၢနကိာ်ပူၤအဃိန့ၣ်, တၢ်ခဲလၢာ်န့ၣ် အဝဲန့ၣ် အစးအသး တၢ်ဒုးန့ၣ် အစးအသးလၢနီၢ်သးပူၤ, တၢ်ဒုးန့ၣ် အကဲထီၣ်သးလၢ အခီၣ်ထံးခီၣ်ဘိန့ၣ် အကဲထီၣ်သးလၢနသးပူၤ, ဝိညာဉ်တိုက်ပွဲနီၤ. အဃိန့ၣ် စီၤပီလူးဒၣ်လဲာ် ပတဒုးတၢ်ဒီး ပှၤကညီဘၣ် ပဒုးတၢ်ဒီးတၢ်ဝံတၢ်နါဒံးဧါ. အဃိန့ၣ် တၢ်ဝံတၢ်နါသးကလးအၢသီသ့ၣ်တဖၣ်န့ၣ် ပတဒုးတၢ်ဒီးပှၤကညီ ပတဒုးတၢ်ဒီးပှၤကညီဘၣ် ပဒုးတၢ်ဒီးသးကလးအၢသ့ၣ်တဖၣ်န့ၣ်, ယအဲၣ်ဒိးလၢသုကသ့ၣ်ညါ နီၢ်ခိတၢ်ဒုး နီၢ်သးတၢ်ဒုး ဒီးပှၤအါဂၤန့ၣ် တၢ်လၢတတီၤညါကစၢ်ယွၤသိၣ်လိယၤ, ဒ်သိး နဲဂ့ၤနကဘၣ်အိၣ်ဒီးတၢ်ဆိကမိၣ်လၢအဂ့ၤ, နကဘၣ်ဖှံလီၤတၢ်ချံလၢအဂ့ၤ, နသးဝဲန့ၣ် နဆိကမိၣ်တၢ်မနုၤလဲၣ်, မုၣ်ကီၤလံၢ်ဒၢန့ၣ်န့ၣ်မနုၤလဲၣ်, အမ့ၢ်တလိၤဒီးကစၢ်ယွၤကလုၢ်ကထါဘၣ်န့ၣ် နတဘၣ်တူၢ်လိာ်အီၤဘၣ်. နဘၣ်ဟးထီၣ်ဝဲလၢတၢ်ဆိကမိၣ်ဒီး မုၢ်မဆါနံၤညါ ဘၣ်မနုၤပှၤ depress အီၣ်ဝဲညီလဲၣ်, ဘၣ်မနုၤပှၤဆိးက့လဲၣ်, ဘၣ်မနုၤပှၤသ့ၣ်တဖၣ်န့ၣ်ကဲထီၣ်သးလဲၣ်, တၢ်သ့ၣ်တဖၣ်န့ၣ်ကဲထီၣ်သးလဲၣ်, ဘၣ်မနုၤ depress, oppress, stress အီၤလဲၣ်, ခီဖျိလၢသုးမုၣ်ကီၤလံၢ်ဟဲထုးနုာ်န့ၢ်သုတၢ်ဆိကမိၣ်သ့ၣ်တဖၣ်လၢအတဘၣ်ဒီးကစၢ်ယွၤဒီး သုဆိကမိၣ်တထံၣ်န့ၣ် သုဖှံလီၤဝဲတၢ်ချံ music ဖဲန့ၣ် သုဆိကမိၣ်တထံၣ်န့ၣ် ဒီနံၤဒီနၤ သုပျဲတုၤလၢအဖးထီၣ်အဂံၢ်လီၤစဲး, လီၤစဲးလီၤန့ၣ် ဃၢထီၣ်ဃၢထီၣ်ဃၢထီၣ်, သုဆိကမိၣ်တၢ်လၢဟီၣ်ခိၣ်န့ၣ်, အဃိန့ၣ် သုဆိကမိၣ်ထဲသုဒုးဒိၣ်ထီၣ်ထဲ မုၣ်ကီၤလံၢ်အကလုၢ်ကထါလီၤ. မုၣ်ကီၤလံၢ်အတၢ်ဆိကမိၣ်လီၤ. အဝဲန့ၣ်သ့ၣ်ညါ နမ့ၢ်ယွၤအဖိန့ၣ် နဘၣ်ဒိကနၣ်တၢ် နဘၣ်ထုးနုာ်တၢ်ကစၢ်ယွၤအကလုၢ်ကထါလီၤ. နဘၣ်ဒိကနၣ်အီၤ နဘၣ်စူၢ်ကလုၢ်လီၤ. Obedience is the key လီၤ. တၢ်စူၢ်ကစၢ်ယွၤကလုၢ်န့ၣ် အဃိန့ၣ် နဘၣ်ထုးနုာ်လၢကစၢ်ယွၤ တနံၤဘၣ်တနံၤ စံးထီၣ်ပတြၢၤယွၤ ဟးထီၣ်ဝံၤလၢတၢ်အၢတၢ်သီပူၤ ကန့ၢ်တၢ်ဆိကမိၣ်အၢသီဝံၤန့ၣ် နဘၣ်စံးထီၣ်ပတြၢၤကစၢ်ယွၤ 1 နၣ်ရံၣ်မ့ၢ်တဟးထီၣ်ဘၣ် စံးထီၣ်ပတြၢၤ 2 နၣ်ရံၣ်, 2 နၣ်ရံၣ်မ့ၢ်တဟးထီၣ်ဘၣ် စံးထီၣ်ပတြၢၤ 3 နၣ်ရံၣ်န့ၣ် သးဝံၣ်လဲၤလိၤန့ၣ် ဟးထီၣ်လၢာ်ကၠီလီၤ. တဘၣ် focus လၢနသူၣ်ဃၢသးဃၢရံၣ်, တၢ်စံးထီၣ်ပတြၢၤအိၣ်န့ၣ် စံးထီၣ်ပတြၢၤ, တၢ်ဘါထုကဖၣ်လၢပျ့ၤကျိၤအိၣ်န့ၣ် ဘါလဲၤလိာ်အိၣ်လၢကစၢ်ယွၤအဂၤပူၤ, ဘါစံးထီၣ်ပတြၢၤ ဖးကလုၢ်ကထါ, ထုးနုာ်ထဲ ဒ်သိးပကမၤသံဂ့ၤပနီၢ် ပတၢ်ဆိကမိၣ်သ့ၣ်တဖၣ်န့ၣ်, ပကမၤနၢၤမုၣ်ကီၤလံၢ်အဂီၢ်န့ၣ် ပကဘၣ်ဖးကစၢ်ယွၤကလုၢ်ကထါအါအါ, ယအဲၣ်ဒိးတဲသု, ပကဘၣ်ဖးကစၢ်ယွၤကလုၢ်ကထါအါအါ တဝီဝံၤတဝီ ဖးဝးတဝီဝံၤတဝီ ဖးဖး, တုၤနမ့ၢ်နဒုးနုာ်ကစၢ်ယွၤကလုၢ်ကထါ နဖှံလီၤဝဲတၢ်ကပီၤချံလၢနသးပူၤန့ၣ်, တၢ်အဘၣ်အကမၣ်လၢနဂီၢ်န့ၣ် နကသ့ၣ်ညါဒီဒၣ်သး လိၤဒီးကစၢ်ယွၤကလုၢ်ကထါတလိၤဘၣ်. အဃိန့ၣ် နခိၣ်နူာ်ကအိၣ်ဆူၣ်အိၣ်ချ့, တုၤမ့ၢ်နဖးကစၢ်ယွၤကလုၢ်ကထါ, နသးကအိၣ်ဆူၣ်အိၣ်ချ့, နသးတအိၣ်ဆူၣ်အိၣ်ချ့ဘၣ် ခီဖျိလၢနပာ်တၢ်ခံးသူစိကမီၤလၢနပူၤအါ, နဆိကမိၣ်တၢ်ထဲဟီၣ်ခိၣ်လီၤ. နမ့ၢ်ပှၤမူခိၣ်ဖိဒီပုၢ်ဝဲၢ်, နမ့ၢ်ပှၤမူခိၣ်ဖိကစၢ်ယွၤတ့လီၤနၤလၢအက့ၢ်အဂီၤ. အဃိန့ၣ် နဆိကမိၣ်တၢ်မနုၤလဲၣ်, နမ့ၢ်ဆိကမိၣ်ဖးထီတၢ်, နမ့ၢ်ဖှံလီၤဝဲတၢ်ချံလၢတၢ်ဆိကမိၣ်ဖးထီတၢ်အါအါန့ၣ်, လၢနတၢ်အိၣ်မူပူၤန့ၣ် မုၣ်ကီၤလံၢ်သးခုလီၤ. ဒ်ဒ်နသးန့ၣ်ဃ့ထီလီၤ, ဒ်ဒ်န့ၣ်တၢ် ပှၤ depress အီၣ်ပှၤ သဘီနူပှၤ တၢ်သ့ၣ်တဖၣ်န့ၣ်ကဲထီၣ်သး နဆိကမိၣ်လဲၣ်, လၢနတၢ်အိၣ်မူန့ၣ်, နမ့ၢ်ဆိကမိၣ်လၢ နမ့ၢ်ဆိကမိၣ်ထဲတၢ်ဘၣ်ယိၣ်ဘၣ်ဘှီတၢ်သ့ၣ်တဖၣ်န့ၣ် ဟဲခီဖျိမုၣ်ကီၤလံၢ်လဲၣ်လဲၣ်လီၤ. ဆိကမိၣ်နဟံၣ်ဖိဃီဖိဘၣ်ကိၢ်ဘၣ်ဂီၤ, နဆိကမိၣ် နဖိနဝၤကအဲၣ်ဘၢနၤ, နမ့ၢ်ဆိကမိၣ်ဆိကမိၣ်အဂ့ၢ်အံၤလီၤ, နမ့ၢ်ဆိကမိၣ်နသးဘၣ်ကိၢ်ဘၣ်ဂီၤ တၢ်ပျံၤတၢ်ဖုးဟဲနုာ်လီၤ, တၢ်ဘၣ်ယိၣ်ဘၣ်ဘှီဟဲနုာ်လီၤ, နမ့ၢ်ဆိကမိၣ်တၢ်ဂ့ၢ်သ့ၣ်တဖၣ်န့ၣ် အံၤလီၤန့ၣ် တၢ်ဒုးန့ၣ်အိၣ်ဝဲဒၣ်လၢနီၢ်သးပူၤဒုးဒုးဒုးတန့ၢ်လၢၤဘၣ်လီၤန့ၣ် အဝဲဟဲဖျါထီၣ်လၢခိဘျီန့ၣ် ပီၣ်ကွဲလီၤန့ၣ် လၢနဂၤဂ့ၢ်တၢ်ဘၣ်တဘဲတဒိၣ်ဘၣ်. အဃိတၢ်ဒုးသ့ၣ်တဖၣ်န့ၣ် မ့ၢ်တလိၤဒီးကစၢ်ယွၤ, မုၣ်ကီၤလံၢ်ဟဲမၤလီၤဖးနၤ, တၢ်ဒုးန့ၣ်စးထီၣ်သးလၢ spiritual လၢတၢ်ဒုးန့ၣ်လၢသးတဖၣ်လီၤ. အဃိန့ၣ် တၢ်ဒုးဝဲန့ၣ် မ့တမ့ၢ်ကစၢ်ယွၤကလုၢ်ကထါဘၣ်, တၢ်ဆိကမိၣ်လၢအတမ့ၢ်တတီ, မုၣ်ကီၤလံၢ်ဟဲလီနၤ, မုၣ်ကီၤလံၢ်တၢ်မၤန့ၣ် ဟဲလၢကဟုၣ်တၢ်ကဘျၣ်တၢ်ကမၤသံတၢ်လီၤ. အဟဲဝဲတၢ်ဂ့ၢ်ဝဲလီၤ မုၣ်ကီၤလံၢ်န့ၣ်, အဟဲလၢကဟုၣ်တၢ်ကဘျၣ်လီန့ၢ်နၤမ့ၢ်န့ၢ်န့ၣ် ကဟဲထုးန့ၢ်နၤ music, ကဟဲထုးန့ၢ်နၤတၢ်ချံတဖျၢၣ်လၢ တၢ်ချံလၢ တၢ်သဘီနူ တၢ်ချံလၢ တၢ်ဘၣ်ယိၣ်ဘၣ်ဘှီ, တၢ်ဆိကမိၣ်ကမၣ်, နဲနဆိကမိၣ်လဲၤလိၤ ဆိကမိၣ်ဆိကမိၣ်ယံာ်လီၤဒီး အဝဲန့ၣ် အဂံၢ်စဲၤလီၤ အဝဲဖးထီၣ်လီၤဒီး ပီၣ်ပှၤထီၣ် ပြူထီၣ်ဒိၣ်ထီၣ်ဒိၣ်ထီၣ်လီၤ spread ဝဲဒၣ်လၢတၢ်ချၢ, အဂ့ၢ်အကျိၤဖျါထီၣ်လၢတၢ်ချၢလီၤဒီး ကိးပူၤန့ၣ် တဲထီၣ်တၢ်သ့ၣ်တဖၣ်လီၤ. အဃိန့ၣ် တၢ်ဝဲန့ၣ် တၢ်ဆိကမိၣ်လၢမုၣ်ကီၤလံၢ်ဟဲထုးန့ၢ်နၤ, နဘၣ်ပလီၢ်သးဒိၣ်မး တလိၣ်ဆိကမိၣ်ဘၣ်. နဘၣ်နာ်လၢကစၢ်ယွၤကလုၢ်ကထါ, ကစၢ်ယွၤမ့ၢ်ပှၤလၢအမၤစၢၤယၤ, ကစၢ်ယွၤမ့ၢ်ပှၤလၢအကွၢ်ထွဲဟံၣ်ဖိဃီဖိ, ကစၢ်ယွၤမ့ၢ်ပှၤလၢအဒုးအိၣ်ဆူၣ်အိၣ်ချ့ယၤ. အဃိန့ၣ် တၢ်ဆိကမိၣ်လၢကစၢ်ယွၤသိၣ်လိယၤသ့ၣ်တဖၣ်န့ၣ် ယအဲၣ်ဒိး share လၢသု, တၢ်ဆိကမိၣ်လၢမုၣ်ကီၤလံၢ်အတၢ်ဆိကမိၣ်, ဒီးတၢ်ဆိကမိၣ်အဟဲခီဖျိလၢယွၤ, တၢ်ဆိကမိၣ်ဟဲခီဖျိလၢယွၤ နမ့ၢ်ပှၤမူခိၣ်ဖိ, နဘၣ်ဒိကနၣ်ကစၢ်ယွၤကလုၢ်, နဘၣ်စူၢ်ကစၢ်ယွၤကလုၢ်, နဘၣ်လဲၤတၢ်ဒီးကစၢ်ယွၤ, နဘၣ်ဒိကနၣ်ဝဲမူခိၣ်အကလုၢ်, တမ့ၢ်နဘၣ်ဒိကနၣ်ဝဲလီၢ်ကၢ်သးအကလုၢ်ဘၣ်, ပှၤဟီၣ်ခိၣ်ဖိအကလုၢ်ဘၣ်, ပှၤဟီၣ်ခိၣ်ဖိအတၢ်ဆိကမိၣ်ဘၣ်, နဘၣ်ဒိကနၣ်, နဘၣ်ဒိကနၣ်ဝဲ နဘၣ်ဒိကနၣ်ပှၤမူခိၣ်ဖိအကလုၢ်, လံာ်စီဆှံကလုၢ်ကဟဲဝဲဒၣ်လၢမူခိၣ်လီၤ. နဘၣ်ဒိကနၣ်ဝဲမူခိၣ်တဂၤန့ၣ်ကလုၢ်, နမ့ၢ်ဒိကနၣ်ဒီးနမ့ၢ်မၤ, တၢ်နာ်န့ၣ်အိၣ်ဒီးတၢ်မၤ, နမ့ၢ်မၤ, နမ့ၢ်လံာ်ယၤကိာ်ဆၢဒိၣ် 2 န့ၣ် အဆၢဖိ 26 တၢ်နာ်အိၣ်ဒီးတၢ်မၤ, အဃိန့ၣ် နမ့ၢ်ဒိကနၣ်ဝဲ နနာ်ကစၢ်ယ့ၣ်ၡူးခရံာ်, နဘၣ်ဃးဒီးမူခိၣ်, နဘၣ်ဒိကနၣ်ကလုၢ်, ဒီးနဘၣ်မၤထွဲ, နမ့ၢ်စူၢ်ကလုၢ်နမၤထွဲဒ်န့ၣ်, အဝဲန့ၣ် နကမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. အၤမ့ၣ်, မုၣ်ကီၤလံၢ်ဟဲဟုၣ်သုဟံၣ်ဖိဃီဖိတန့ၢ်လၢၤဘၣ်. အဃိန့ၣ် ပထံၣ်ဘၣ်လၢဟံၣ်ဖိဃီဖိလီၤဖးတၢ်သ့ၣ်တဖၣ် သဘံၣ်ဘုၣ်သးကဲထီၣ်န့ၣ် ခီဖျိတၢ်ဒုးန့ၣ် ဟဲစးထီၣ်သးလၢနကိာ်ပူၤလီၤ, လၢနသးပူၤလီၤ, လၢနသးပူၤသ့ၣ်တဖၣ်လီၤ. အဃိန့ၣ် ယအဲၣ်ဒိးလၢသုကသ့ၣ်ညါတၢ်ဒုး, အဃိန့ၣ် တၢ်ဆိကမိၣ်, တၢ်ဆိကမိၣ်န့ၣ် နဘၣ်ဃုထၢမး, နကဲပှၤကညီတဂၤန့ၣ် နဘၣ်ဃုထၢ နဘၣ်သ့ၣ်ညါလီၤသး, နကဘုၣ်တယၤတၢ်ဆိကမိၣ်လၢအနိၣ်လၢကနၤ, နကဆိကမိၣ်တၢ်လၢအပီလၢကနၤ, အဝဲန့ၣ်ဃုထၢန့ၣ်, နဘၣ်ဃုထၢ တနံၤဘၣ်တနံၤ နမၤတၢ် နကဆိကမိၣ်တၢ်, နဖးလံာ်စီဆှံဘျီ နကဆိကမိၣ်လံာ်စီဆှံတဆၢန့ၣ်အဂ့ၢ်, ဆိကမိၣ်အဘျဲးဘျဲးဘျီးဘျီး ဆိကမိၣ်အသိးကျီၢ်ယဲၢ်ဆၣ်, နကဆိကမိၣ်လၢလံာ်စီဆှံအဂီၢ်န့ၣ်, မုၢ်ဆါဆဲးလၢမုၢ်နၤ, စီၤဒၤဝံးဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤ, အဃိန့ၣ် စီၤဒၤဝံး အတၢ်အိၣ်မူန့ၣ် ဆိကမိၣ်ကစၢ်ယွၤ, နဲနဘၣ်ဆိကမိၣ်လၢကစၢ်ယွၤကလုၢ်ကထါ, နမ့ၢ်ဟးဆိကမိၣ်လၢဟီၣ်ခိၣ်အတၢ်ကတိၤဒုးလွဲလံ. အဝဲန့ၣ်မုၣ်ကီၤလံၢ်ဟဲမၤလီၤဖးနဟံၣ်ဖိဃီဖိညီလီၤ. မုၣ်ကီၤလံၢ်ဟဲမၤသဘံၣ်ဘုၣ်နဟံၣ်ဖိဃီဖိညီလီၤ. ခီဖျိလၢတၢ်သ့ၣ်တဖၣ်န့ၣ်, နမ့ၢ်ပှၤမူခိၣ်ဖိ နဘၣ်ဒိကနၣ်မူခိၣ်ကလူး, နတမ့ၢ်လီကၢ်သးဘၣ်, နမ့ၢ်ဖယၤသးန့ၣ် နဘၣ်သ့ၣ်ညါလီၤသး နမ့ၢ်ယွၤဖိန့ၣ် နဘၣ်သ့ၣ်အဃိန့ၣ် တၢ်ဆိကမိၣ် တနၣ်ရံၣ်တီၢ်ပူၤန့ၣ် ယကဆိကမိၣ် နဘၣ်ပာ်လီၤတၢ်ဆၢကတီၢ်, ယဖးလံာ်စီဆှံဝံၤ, လံာ်စီဆှံအခိၣ်ဒီးအဆၢဖိဒီးမနုၤလဲၣ်န့ၣ် ပာ်လီၤဒီးဆိကမိၣ်အီၤ, တဆၢဒိၣ်ဝံၤတဆၢဒိၣ်, ဆိကမိၣ်အီၤတၢ်လၢနဖးအဂ့ၢ်ကျိၤသ့ၣ်တဖၣ်န့ၣ်, ဆိကမိၣ်အီၤ, ဒ်သိးနကမၤဝဲဒၣ် company project တခါန့ၣ်, နၣ်ရံၣ်ဝဲန့ၣ် ယကဆိကမိၣ်ဝဲဒၣ် ယကမၤတၢ်ဝဲန့ၣ် ယကမၤ plan 2 plan 1 plan 3 ဧါ, နဆိကမိၣ်ဝဲဒၣ် project တခါန့ၣ် လၢအဂ့ၤလၢကတၢၢ်လၢ နကမၤအီၤစံးဘၣ်ယၤအဃိန့ၣ် နကဘၣ်ပာ်လီၤနၣ်ရံၣ် နဘၣ်ကးသးတၢ်ဆၢကတီၢ်ဝဲန့ၣ် ယကဆိကမိၣ်ကစၢ်ယွၤအကလုၢ်ကထါ ပှဲၤနၣ်ရံၣ်လဲၣ်, ယကဆိကမိၣ်ယတၢ်ဖံးတၢ်မၤလၢယဘၣ်မၤန့ၣ် ပှဲၤနၣ်ရံၣ်လဲၣ်, အဃိန့ၣ် နဘၣ်ဆိကမိၣ်တၢ်လၢအလဲၤထီၣ်လဲၤထီ, နဘၣ်အိၣ်ဒီး growth mindset တၢ်ဆိကမိၣ်လၢအလဲၤထီၣ်လဲၤထီ, growth mindset အဃိန့ၣ် ယအဲၣ်ဒိးလၢ fixed mindset န့ၣ် အဆိကမိၣ်တၢ်လၢ အါတက့ၢ်, fixed mindset န့ၣ် အတအိၣ်ဒီးတၢ်လဲၤထီၣ်လဲၤထီဘၣ်, တၢ်ဆိကမိၣ်လၢ အနုတ်လက္ခဏာ အဃိန့ၣ် ယအဲၣ်ဒိးမၤလိသုလၢမုၢ်မဆါလၢတၢ်ဆိကမိၣ်အဃိန့ၣ်, ကတိၤဒိ 23 အဆၢဖိ 6 န့ၣ် တဲဝဲ ဒ်နဆိကမိၣ်တၢ်အသိးန့ၣ် မ့ၢ်တၢ်ဒ်န့ၣ်လီၤ. နမ့ၢ်ဆိကမိၣ်လၢတၢ်ဒ်န့ၣ်အသိးန့ၣ် မ့ၢ်တၢ်ဒ်န့ၣ်လီၤ. အကွဲးကဲထီၣ်လီၤ. နပ့ၤနုာ်တၢ်ချံလဲၣ် နတၢ်အိၣ်မူပူၤမနုၤလဲၣ်, တနံၤဘၣ်တနံၤ, နမ့ၢ်ပ့ၤနုာ်အီၤလၢတၢ်ဘၣ်ယိၣ်ဘၣ်ဘှီတၢ်ပျံၤတၢ်ဖုးန့ၣ် အဝဲန့ၣ်လွဲလံ. နမ့ၢ်ဆိကမိၣ်တနံၣ်ဘၣ်တနံၣ် တလါဘၣ်တလါညါန့ၣ်လွဲလံ. မုၣ်ကီၤလံၢ်ဟဲလ့နၤ အဃိန့ၣ် မ့တမ့ၢ်ဟဲလိာ်ဒီးကစၢ်ယွၤကလုၢ်ကထါဘၣ်န့ၣ် နတဘၣ်တူၢ်လိာ်ဘၣ်. ကတိၤဒိတဲဝဲဒၣ်န့ၣ် ကတိၤဒိ ကစၢ်ယွၤသိၣ်လိယၤ, ကစၢ်ယွၤသိၣ်လိယၤတၢ်ဝဲ ယဘၣ်မၤလိဝဲ ဖိကအိၣ်ခံနံၣ်အီၤနီၤ လၢတၢ်သ့ၣ်တဖၣ်အံၤ ကစၢ်ယွၤသိၣ်လိယၤ ယတဲဒၣ်န့ၣ် နမ့ၢ်အိၣ်ဒီးတၢ်ဆိကမိၣ်လၢ ဒ်နဆိကမိၣ်တၢ်အသိး နမ့ၢ်တၢ် နမ့ၢ်ဆိကမိၣ်လၢနအိၣ်ဆူၣ်အိၣ်ချ့ နအိၣ်ဆူၣ်အိၣ်ချ့လီၤ. နနာ်ဒီးနဆိကမိၣ် လၢနအိၣ်ဆူၣ်အိၣ်ချ့တဲထီၣ်ဖျဲး နကအီၣ်ဘၣ်နထးခိၣ်တၤသၣ်, အကဲဝဲဒၣ် healing service, healing တၢ်ယါဘျါလၢတၢ်ဆိကမိၣ်, အဝဲန့ၣ် တၢ်ယါဘျါလၢ depression တၢ်ယါဘျါလၢတၢ်ဆိကမိၣ်န့ၣ်, အဝဲနမ့ၢ်ဆိကမိၣ် အဃိန့ၣ် နမ့ၢ်ဆိကမိၣ် ဆၢဖိ 7 န့ၣ် အဂ့ၢ်ဒ်အံၤ, ဒ်နဆိကမိၣ်တၢ်လၢနသးကံၢ်ပူၤအသိးန့ၣ် အကစၢ်ဒၣ်ဝဲမ့ၢ်တၢ်ဒ်န့ၣ်အသိးလီၤ. ဒ်နဆိကမိၣ်တၢ်လၢနသးကံၢ်ပူၤဒီး အကစၢ်ဒၣ်ဝဲမ့ၢ်တၢ်ဒ်န့ၣ်အသိးလီၤ. ဝါ နမ့ၢ်ဆိကမိၣ်လၢနသးကံၢ်ပူၤလၢ အမျိုးစေ့ကျဲလီၤလၢနသးကံၢ်ပူၤလၢတၢ်ယါဘျါ, ယဘျါလံ ယ့ၣ်ၡူးမၤဘျါန့ၢ်ယၤလၢသ့ၣ်ဖျၢၣ်ထူၣ်စုညါလိၤဝံၤလံန့ၣ်, နမ့ၢ်နာ်ဒီးတဲထီၣ်ဖျဲးန့ၣ် ယဘျါလံ, ကသံၣ်ကသါကတဲယၤလၢ ဒ်အံၤဒ်ဘၣ် ဘၣ်ဆၣ်သနာ်က့ နတဘၣ်နာ်ကသံၣ်သရၣ်ဘၣ်, နဘၣ်နာ်ဝဲဒၣ်ကစၢ်ယွၤ, နဘၣ်နာ်မူခိၣ်ကလူး, ခဲအံၤန့ၣ် ပှၤနာ်တၢ်ကမၣ်ဟးနာ်လၢကသံၣ်သရၣ်, no, ကသံၣ်သရၣ်န့ၣ် ဟီၣ်ခိၣ်တၢ်ကတိၤ, တမ့ၢ်မူခိၣ်တၢ်ကတိၤဘၣ်. အဃိန့ၣ် ဒ်သိး န mind က strong အဂီၢ်, န mind ကဘၣ်အဂီၢ်, နတၢ်ပာ်သူၣ်ပာ်သး နတၢ်ဆိကမိၣ်ကဘၣ်အဂီၢ်န့ၣ် နဘၣ်အိၣ်ဒီးတၢ်ဆိကမိၣ်လၢအဂ့ၤ, နဘၣ်ဘုၣ်န့ၢ်တၢ်ဆိကမိၣ် ဒ်နဆိကမိၣ်တၢ်အသိး နမ့ၢ်တၢ်ဒ်န့ၣ်အသိးလီၤ. နမ့ၢ်ဆိကမိၣ်အီၤလၢနအိၣ်ဆူၣ်အိၣ်ချ့ကိးမုၢ်နံၤဒဲးန့ၣ်, နကအီၣ်ဘၣ်တၢ်အိၣ်ဆူၣ် နကထံၣ်ဝဲ miracle လၢနတၢ်အိၣ်မူ healing, တၢ်ဆိကမိၣ်လၢ တၢ်ယါဘျါကဟဲကဲထီၣ်သးလၢနတၢ်အိၣ်မူ. အဃိန့ၣ် နမ့ၢ်ထံၣ်လိာ်သးလၢ နမ့ၢ် နကဲပှၤဆါအဒိ, နမ့ၢ်ထံၣ်လိာ် နမ့ၢ်တထံၣ်လိာ်သးလၢနကဲပှၤဆါနီတဘျီဘၣ်န့ၣ်, နကအိၣ်ဆူၣ်အိၣ်ချ့လီၤ. ကိးမုၢ်နံၤဒဲးတဲထီၣ်ဖျဲး ယတမ့ၢ်ပှၤဆါဘၣ်, ယမ့ၢ်ပှၤအိၣ်ဆူၣ်အိၣ်ချ့လီၤ. ယနာ်မူခိၣ်ကလုၢ်လီၤ. ယနာ်ယ့ၣ်ၡူးကလုၢ်လီၤ. ယဘၣ်ဃးဒီးယ့ၣ်ၡူးလီၤ. ယသးသမူအိၣ်လၢယ့ၣ်ၡူးကအိၣ်လီၤ. ယသးသမူအိၣ်လၢယ့ၣ်ၡူးပူၤလီၤ. နဘၣ်နာ်တၢ်သ့ၣ်တဖၣ်န့ၣ်, နဘၣ်နာ်မူခိၣ်ကလူးဒီပုၢ်ဝဲၢ်, နကစၢ်ယွၤတ့လီၤနၤဒ်သိးအက့ၢ်အဂီၤန့ၣ်, မနုၤမုၣ်ကီၤလံၢ်န့ၣ် ဟဲလီနၤ သုခီဖျိလၢ ဝံဧိၤၡ့ဆၢဒိၣ် 6 ဆၢဖိ 4 ဆၢဖိ 6 န့ၣ်, ငါလူၤဒိၣ်သံ မ့ၢ်လၢယပှၤဂီၢ်မုၢ်တၢ်ကူၣ်သ့စးအဃိန့ၣ်, တၢ်ကူၣ်သ့စးခီဖျိလၢပတသ့ၣ်ညါတၢ်မ့ၢ်တၢ်တီဘၣ်, ခီဖျိလၢပတသ့ၣ်ညါကစၢ်ယွၤကလုၢ်ကထါသမါတရားဘၣ်, ပသ့ၣ်ညါဒၣ်အမါတရားလၢဟီၣ်ခိၣ်လီၤ, သမါတရားကစၢ်ယွၤကလုၢ်ကထါပတသ့ၣ်ညါဘၣ်အဃိန့ၣ်, မုၣ်ကီၤလံၢ်ဟဲလီန့ၢ်ဝဲနံၣ်လါအါမးလံ. အဃိန့ၣ် လၢတၢ်ဆိကမိၣ်ကအိၣ်ဆူၣ်ပှၤကညီန့ၣ် တၢ်ဆိကမိၣ်ကအိၣ်ဆူၣ်အိၣ်ချ့အဂီၢ်န့ၣ်, ပထံၣ်ဘၣ်မုၢ်မဆါနံၤညါ ပှၤဟီၣ်ခိၣ်ဖိအါဒံအါဂၤ လၢတၢ်ဆိကမိၣ် speechless ခး တအိၣ်ဒီးအကန့်အသတ်ဘၣ်, ဆိကမိၣ်တၢ်နါစိၤ, ဆိကမိၣ်တၢ်လၢအသဝီတပျုၤတတီၢ်ဘၣ်, ဆိကမိၣ်တၢ်လၢအတကဲထီၣ်လိၣ်ထီၣ်ပာ်ထီၣ်ဘၣ်, ဆိကမိၣ်တၢ်လၢ တၢ်ဆိကမိၣ်လၢအတအိၣ်ဆူၣ်အိၣ်ချ့ဘၣ်, တၢ်ဆိကမိၣ်လၢအဟဲလၢမုၣ်ကီၤလံၢ်ဟဲဆိကမိၣ်ဝဲ, နမ့ၢ်ယွၤအဖိန့ၣ် နတၢ်ဆိကမိၣ်န့ၣ် နဘၣ်ကဲဒ်သိးယွၤအဖိ, နဘၣ်ဆိကမိၣ်လၢကစၢ်ယွၤကလုၢ်ကထါ, နဘၣ်ဆိကမိၣ်ကစၢ်ယွၤ, နမ့ၢ်ဆိကမိၣ်တၢ်မ့ၢ်ဘၣ်န့ၣ်, နမ့ၢ်ဆိကမိၣ်တၢ်မ့ၢ်ဘၣ်န့ၣ် နကအိၣ်ဆူၣ်အိၣ်ချ့လီၤ. လံာ်စီဆှံတဲဝဲဒ်လဲၣ်, ယကးယၤလံာ်စီဆှံတဆၢနီၤ, အဂ့ၢ်ဒ်အံၤ, ဒ်အဆိကမိၣ်တၢ်လၢအသးကံၢ်ပူၤအသိးန့ၣ် အကစၢ်ဒၣ်ဝဲမ့ၢ်တၢ်ဒ်န့ၣ်အသိးလီၤ. ဝါ, ဒ်နဆိကမိၣ်တၢ်လၢနသးကံၢ်ပူၤ အကစၢ်ဒၣ်ဝဲမ့ၢ်တၢ်ဒ်န့ၣ်အသိးလီၤ. နထံၣ်လိာ်သး နဆိကမိၣ်လိာ်သးလၢ နထံၣ်လိာ်သးဒ်လဲၣ်. ယအဲၣ်ဒိးသိၣ်လိနၤလၢတနံၤညါ ကနၣ်မ့ၢ်ထံ, ယအဲၣ်ဒိးဟ့ၣ်နၤတၢ်စံးတၢ်ကတိၤ ကနၣ်မ့ၢ်ထံ, တၢ်လၢကစၢ်ယွၤသိၣ်လိယၤ ယဘၣ်လဲၤခီဖျိညါ ကီကီခဲခဲလီၤ. တၢ်ဆိကမိၣ်သ့ၣ်တဖၣ် ကစၢ်ယွၤသိၣ်လိယၤနီၤ, 1 ယိၤဟၣ်အဆၢဒိၣ် 2 အဆၢဖိ 26, 20 န့ၣ် တၢ်ဖှူန့ၣ်သိၣ်လိနၤ, ကစၢ်ယွၤအတၢ်သိၣ်လိ, တၢ်ဖှူန့ၣ်သိၣ်လိနၤ, ပှၤသိၣ်လိနၤအလီၢ်တအိၣ်ဘၣ်. အဝဲ တၢ်ဖှူလၢပဒိးန့ၢ်လၢကစၢ်ယ့ၣ်ၡူးခရံာ်အိၣ်အသိၣ်လိဘၣ်ဒ်န့ၣ်အဃိန့ၣ် ပတဲဒၣ်န့ၣ် အိၣ်ဒီးအသက်သေ, အဃိန့ၣ် ဒ်နဆိကမိၣ်တၢ်သိး, အဂ့ၢ်ဒ်အံၤ, ဒ်နဆိကမိၣ်တၢ်လၢနသးကံၢ်ပူၤအသိးန့ၣ် အကစၢ်မ့ၢ်တၢ်ဒ်န့ၣ်အသိးလီၤ. အဃိန့ၣ် တၢ်ခဲလၢာ်န့ၣ် နသးမ့ၢ်အိၣ် ဒ်သိး နကအိၣ်ဆူၣ်အိၣ်ချ့, နတၢ်ဆိကမိၣ်ကအိၣ်ဆူၣ်အိၣ်ချ့အဂီၢ်န့ၣ် နမ့ၢ်ပှၤမူခိၣ်ဖိ, နဘၣ်ဒိကနၣ်မူခိၣ်, နဘၣ်နာ်န့ၢ်ကစၢ်ယ့ၣ်ၡူးခရံာ် 100%, ကစၢ်ယ့ၣ်ၡူးခရံာ်ဘၣ်တၢ်တီၢ်အညၣ်လီၤကလဲန့ၣ် ယတၢ်ဆူးတၢ်ဆါဘျါလံ. ယတၢ်ဆူးတၢ်ဆါဘျါလံ, နဘၣ်ထံၣ်လိာ်သးလၢဘျါလံ, နဘၣ်ဆိကမိၣ်ဒ်အဘျါလံအသိးလီၤ. ဝံၤလီၤ. နဘျါလံ. နမ့ၢ်တဲထီၣ်ဖျဲးဒီး နကီၢ်ဘၣ်ထးခိၣ်တၤသၣ်, နဘၣ်ထံၣ်လိာ်သးလၢနဘျါလံ, နဘၣ်ထံၣ်လိာ်သးလၢနတမ့ၢ်ပှၤဆါဘၣ်. နဘၣ်ထံၣ်လိာ်သးနီတဘျီလၢနမ့ၢ်ပှၤဆါဘၣ်, နဘၣ်ထံၣ်လိာ်သးလၢနမ့ၢ်ပှၤအိၣ်ဆူၣ်အိၣ်ချ့လီၤ. လိၣ်ဝဲမုၣ်ကီၤလံၢ်ခဲနၢ်ခ့ယိာ်, မုၣ်ကီၤလံၢ်အခ့နၤန့ၣ်န့ၣ် ခီဖျိလၢ fear, ခီဖျိလၢတၢ်ပျံၤတၢ်ဖုး, ခီဖျိလၢတၢ်ဘၣ်ယိၣ်ဘၣ်ဘှီ, ထဲတၢ်ဘၣ်ယိၣ်ဘၣ်ဘှီတၢ်ပျံၤတၢ်ဖုးန့ၣ် အမၤသံနကစၢ်လီၤ. ဒ်ယၤ no, အဝဲန့ၣ် that's come from evil. ကစၢ်ယွၤန့ၣ်ဟ့ၣ်သးလၢတသုးဘၣ်, မ့ၢ်သးလၢအဲၣ်တၢ်ကွံတၢ်သးလၢတသုးဘၣ်, အၤမ့ၣ်. ကစၢ်ယွၤန့ၣ် အဃိန့ၣ် မုၣ်ကီၤလံၢ်န့ၣ် ကဟဲထုးနၤ, အဃိန့ၣ်ဒ်သိး နတၢ်ဆိကမိၣ် နကအိၣ်ဆူၣ်အိၣ်ချ့, လၢသးကအိၣ်ဆူၣ်အိၣ်ချ့, ဒီးနတၢ်ဆိကမိၣ်ကအိၣ်ဆူၣ်အိၣ်ချ့, be careful. နကဘၣ်မ့ၢ်ပှၤတဂၤလၢနီတဂၤတၢ်ရ့လိာ်သးဒီးကစၢ်ယွၤကိးမုၢ်နံၤဒဲး, ပာ်ကစၢ်ယွၤတၢ်ဆၢကတီၢ်, ယကရ့လိာ်သးဒီးကစၢ်ယွၤ တနံၤ 1 နၣ်ရံၣ်ဧါ 2 နၣ်ရံၣ်ဧါ, ဘၣ်မနုၤဃိ ယအဲၣ်ဒိးလၢနကဒိးန့ၢ်တၢ်ဆိၣ်ဂ့ၤလဲၣ်, ဘၣ်မနုၤဃိလဲၣ်. နရ့လိာ်သးဒီးကစၢ်ယွၤ နကစၢ်ဂီၤလီၤ, နကဘၣ် protect ဝဲဒၣ်န spiritual လၢကမုၣ်ကီၤလံၢ် နကဘၣ်လဲၤခီဖျိတၢ်လၢဟီၣ်ခိၣ်ကိးမုၢ်နံၤဒဲးလီၤ. ဘၣ်လဲၤခီဖျိတၢ်ကိးမုၢ်နံၤဒဲးလီၤ. တၢ်လွဲၢ်အါမး, တၢ်လွဲၢ်အါမး နကဘၣ်လဲၤခီဖျိအဃိန့ၣ်, နမ့မ့ၢ်ပှၤတဂၤလၢအရ့လိာ်သးဒီးကစၢ်ယွၤဒီး နကမ့ၢ်ပှၤလၢအကူၣ်သ့လီၤ. နကဒီဒၣ်သးတၢ်ဟဲလၢကစၢ်ယွၤဟဲလၢမုၣ်ကီၤလံၢ်ဧါ, အဝဲန့ၣ် နကဆိကမိၣ်တၢ်လၢအဘၣ်လီၤ. တၢ်ဆိကမိၣ်လၢမ့ၢ်တဘၣ်ဘၣ်န့ၣ် အဒုးကဲထီၣ်ဝဲ poison, အကဲဒုးကဲထီၣ်ဝဲတၢ်စုၣ်တၢ်ပျၢ်လၢ နဖှံလီၤတၢ်ချံန့ၣ် အကဲဝဲဒၣ်လၢတၢ်စုၣ်တၢ်ပျၢ်, နဆိကမိၣ်တၢ်န့ၣ် ဘၣ်လၢတၢ်စုၣ်တၢ်ပျၢ်, တၢ်စုၣ်တၢ်ပျၢ်တုၤမ့ၢ်အဂံၢ်စဲၤလီၤန့ၢ်လီၤန့ၣ် တၢ်ချံဝဲတုၤမ့ၢ်အစဲၤလီၤန့ၢ်လီၤ အသၣ်ထီၣ်ဖီထီၣ် အဝဲမဲထီၣ်ဝဲလၢ ဟီၣ်ခိၣ်နသးလိၤ ဟီၣ်ခိၣ်ညၣ်လီၤ. အဝဲန့ၣ် ပြူထီၣ် stress တုၤမ့ၢ်နဆိကမိၣ်လီၤနသးပူၤန့ၣ် ကတိၤတၢ်လီၤ, နကိာ်ပူၤထီၣ်ဖျဲးလီၤ. အဃိန့ၣ် ဘုၣ်န့ၢ်တၢ်ဆိကမိၣ်လၢ positive တၢ်လၢအဂ့ၤလၢဟဲခီဖျိလၢကစၢ်ယွၤ အဃိန့ၣ် နကအိၣ်ဆူၣ်အိၣ်ချ့ နကထံၣ်ဘၣ် healing, နအိၣ်ဒီး depression ဧါ, နမ့ၢ်ဆိကမိၣ်တၢ်လၢ နမ့ၢ်တထံၣ်လိာ်သးလၢနမ့ၢ်ပှၤ depression ဘၣ်န့ၣ်, နမ့ၢ်ထံၣ်လိာ်သးလၢပှၤအိၣ်ဆူၣ်အိၣ်ချ့, နမ့ၢ်ထံၣ်လိာ်သးလၢယအိၣ်ဂံၢ်အိၣ်ဘါ, ယမ့ၢ်ထံၣ်လိာ်သး, နမ့ၢ်ထံၣ်လိာ်သးလၢနမ့ၢ်ပှၤအိၣ်ဆူၣ်အိၣ်ချ့လၢသူၣ်လၢသး, ယထံၣ်လိာ်သးတဲထီၣ်ဖျဲးအီၤ, နကအီၣ်ဘၣ်နထးခိၣ်တၤသၣ် powerful လီၤ. တလံၣ်ဘၣ်. အဃိန့ၣ် တၢ်လၢယတဲသ့ၣ်တဖၣ်န့ၣ် တလိၣ်ထံၣ်လိာ်သးလၢ နမ့ၢ်ပှၤတၢ်ဒဲးဘးဖိနီတဘျီတဂ့ၤ ဒီပုၢ်ဝဲၢ်, တဘၣ်ထံၣ်လိာ်သးလၢနမ့ၢ်ပှၤဆါနီတဘျီတဂ့ၤ, နီတဘျီတဂ့ၤ. နဘၣ်နာ်မူခိၣ်ကလူး ယ့ၣ်ၡူးဟ့ၣ်ပှ့ၤလံ, ဝံၤလံ, finish ဝံၤလံ, နာ်န့ၢ်အီၤ, ဒီးဆိကမိၣ်လၢတၢ်အိၣ်ဆူၣ်အိၣ်ချ့, ဆိကမိၣ် ဒီးမၤထွဲအီၤ. အမ့ၢ်နအဲၣ်ဒိးလၢနဃဲၤလီၤ, နအဲၣ်ဒိးလၢနဃဲၤလီၤ နကဘၣ်အိၣ်ဒီး plan, နအဲၣ်ဒိးလၢနဃဲၤလီၤ နဆိကမိၣ်န့ၣ် အိၣ်တၢ်နာ်အိၣ်ဒီးတၢ်မၤ, နမ့ၢ်အဲၣ်ဒိးလၢဃဲၤလီၤ နဘၣ်လဲၤမၤ exercise, ယအဲၣ်ဒိးလၢယဃဲၤလီၤ ယကအိၣ်ဆူၣ်အိၣ်ချ့ ယဘၣ်မၤယၤလဲၣ်, လဲၤမၤ exercise, နအဲၣ်ဒိးလၢနဃဲၤလီၤ နအိၣ်ဆူၣ်အိၣ်ချ့ခါဆူညါ ယကအိၣ်ဆူၣ်လၢချ့လၢသူၣ်လၢသး, ပှၤတနီၤနီၤန့ၣ်လၢ body လီၤ, body တီတံၢ်နီၤ လၢ spiritual ဘၣ်န့ၣ် ဆိးက့လဲၤလိာ်လီၤ. အိၣ်ဒီးတၢ်သူၣ်က့သးကါ အိၣ်ဒီးတၢ်ဆိကမိၣ်လၢအအၢအသီ အိၣ်ဒီးတၢ်ပာ်ဒိၣ်လိာ်သး အိၣ်ဒီးတၢ်ဆဲးကဖိသး အိၣ်ဒီးတၢ်သ့ၣ်တဖၣ်လၢကစၢ်ယွၤမဲာ်ညါလီၤမဲာ်ဆှးတပှၢ်လီၤန့ၣ် ယဲ ကစၢ်ယွၤအဲၣ်ဒိးထံၣ်ဝဲလၢ you are the beautiful heart, ကစၢ်ယွၤအဲၣ်ဒိးထံၣ်လၢနသးန့ၣ် ကဆှီ, ကစၢ်ယွၤအဲၣ်ဒိးထံၣ်လၢနသးန့ၣ် ကမ့ၢ်တၢ်လုၢ် လုၢ်လၢအနၢမူဘၣ်ကစၢ်ယွၤ, ကစၢ်ယွၤတၢ်ထံၣ်တပှၤကညီတၢ်ထံၣ်တဒ်သိး, အၤမ့ၣ်. အဃိန့ၣ် ယအဲၣ်ဒိးလၢသုကသ့ၣ်ညါဝဲတၢ်ခူသူၣ်ဘၣ်ဃးတၢ်ယါဘျါ, တၢ်ယါဘျါဟဲခီဖျိလၢယွၤလၢတၢ်ဆိကမိၣ် ဒီးတၢ်ချံသ့ၣ်တဖၣ်န့ၣ် နကဖှံလီၤမနုၤလဲၣ် လၢနဟီၣ်ခိၣ်ညၣ်ဖဲ ဟီၣ်ခိၣ်ညၣ်လီၤ, ဖှံလီၤလၢကစၢ်ယွၤကလုၢ်ကထါ, နာ်န့ၢ်ကစၢ်ယွၤကလုၢ်ကထါ, ဆိကမိၣ်အတၢ်လၢ အကဲထီၣ်ပာ်ထီၣ် ဆိကမိၣ်အတၢ်လၢ positive mindset, ဆိကမိၣ်လၢ growth mindset, ဆိကမိၣ်အတၢ်လၢ အဃိန့ၣ် နမ့ၢ်အဲၣ်ဒိးလၢနကအိၣ်ဆူၣ်အိၣ်ချ့ နကအိၣ်ဂံၢ်အိၣ်ဘါအိၣ်သူၣ်ဖှံသးညီန့ၣ် လၢန body န့ၣ် လိၣ်ဘၣ်တၢ်အိၣ်ဆူၣ်အိၣ်ချ့က့ၤ နဘၣ်မၤလၢအီၣ်တၢ်ဒီးတၢ်လၢ် အီၣ် organic, အီၣ်တၢ်လၢအကဲဂံၢ်ကဲဘါဒီး န body ကအိၣ်ဆူၣ်လၢ spiritual ပာ် ကအိၣ်ဆူၣ်အိၣ်ချ့အဂီၢ်န့ၣ် နဘၣ်အီၣ်ဝဲဒၣ်ကစၢ်ယွၤကလုၢ်ကထါ ဒီးနကဘၣ်သူၣ်လီၤတၢ်ချံလၢမ့ၢ်ဒၣ်တၢ်ကပီၤချံ လၢကစၢ်ယွၤကလုၢ်ကထါအချံလီၤ. နမ့ၢ်လဲၣ် နမ့ၢ်ပှၤလၢအခွဲးဆါတၢ်ဘၣ်ဘၣ်န့ၣ် လွဲၤလံ. အဃိန့ၣ် ကစၢ်ယွၤန့ၣ် အတထံၣ်တၢ်ဒံးပှၤဟီၣ်ခိၣ်ဖိထံဘၣ်. အဃိန့ၣ် ယအဲၣ်ဒိးလၢသုကအိၣ်ဆူၣ်အိၣ်ချ့လၢနီၢ်ခိဒီးနီၢ်သး, လၢဂဲၤက့နပလါတီအဂ့ၢ်လၢနီၢ် spiritual ဘၣ်န့ၣ် အိၣ်တအိၣ်ဆူၣ်အိၣ်ချ့ဘၣ်ဒီဒူၣ်, နကဘၣ် strong လၢန mind, နကဘၣ်အိၣ်ဆူၣ်အိၣ်ချ့လၢတၢ်ဆိကမိၣ်, နကဘၣ်အိၣ်ဆူၣ်အိၣ်ချ့လၢနီၢ်နသး. အဃိန့ၣ် နမ့ၢ်ပှၤမူခိၣ်ဖိန့ၣ် နကဘၣ်သ့ၣ်ညါတၢ်သ့ၣ်တဖၣ်န့ၣ် အလီၢ်အိၣ်လီၤ. ကစၢ်ယွၤအဃိန့ၣ် လဲၤတၢ်ဒီးယွၤ, ဖးကစၢ်ယွၤကလုၢ်ကထါလၢနဂီၢ်, လၢနဟံၣ်ဖိဃီဖိအိၣ်ဒီးတၢ်အဲၣ်တၢ်ကွံ, နမ့ၢ်တၢ်ခီၣ်ထံးန့ၣ် လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. လၢထံလၢသီန့ၣ် ယွၤတ့လီၤယွၤ, နကသူၣ်ထီၣ်ဟံၣ် နကသူၣ်ထီၣ်တၢ်တမံၤ ယွၤမ့ၢ်တဘၣ်ဘၣ်န့ၣ် လွဲၤလံ. In the beginning God, God ကဘၣ်ပာ်, တၢ်အခီၣ်ထံးန့ၣ် ကစၢ်ယွၤကဘၣ်ပာ်, လၢဟံၣ်ဖိဃီပူၤ ကစၢ်ယွၤကဘၣ်ပာ်, လၢတၢ်လဲၤမၤလဲၤမၤကၤ စံးဘှါအံၤ ကစၢ်ယွၤကဘၣ်ပာ်, တၢ်ခဲလၢာ်အခီၣ်ထံးန့ၣ် ကစၢ်ယွၤမ့ၢ်, အဃိန့ၣ် ယွၤမ့ၢ်တမၤဟံၣ်ဘၣ်ဒီးပှၤလၢအမၤဝဲတဖၣ်န့ၣ် မၤကလီကလီ. In the beginning God, အဃိန့ၣ် in the beginning, everything in the beginning God, ကစၢ်ယွၤဘၣ်ပာ်တၢ်အခီၣ်ထံးစ့ၢ်ကီးဖိဘၣ်ဆၣ် ကစၢ်ယွၤမ့ၢ်ပာ်န့ၣ် Hallelujah. ဟံၣ်အဃိန့ၣ် ဘၣ်မနုၤအဃိ ယအဲၣ်ဒိးဟ့ၣ်သဆၣ်ထီၣ်သုခံလၢ သုကဖးကစၢ်ယွၤကလုၢ်ကထါလဲၣ်. လၢအပူၤကွံာ်ယတဖးဘၣ်အဃိန့ၣ် လၢယအိၣ်နံၣ် 30, 34 နံၣ် 35 နံၣ်ခါန့ၣ် ယတဖးကစၢ်ယွၤကလုၢ်ကထါဘၣ်. စးထီၣ်လၢ 1 နံၣ်တုၤလၢ 30 ဘျဲၣ်န့ၣ် ယဖးတၢ်စံးထီၣ်ပတြၢၤကတိၤဒိလီၤ. ဝံၤဝံၤလီၤ ယကဲထီၣ်ခရံာ်ဖိယါန့ၣ် အဃိန့ၣ် မုၣ်ကီၤလံၢ်လံၣ်အီၣ်ပှၤ မုၣ်ကီၤလံၢ်မၢဖးမၤတၢ်အၢတၢ်သီ မုၣ်ကီၤလံၢ်ဖဲပအိၣ်မူလၢ ပတသ့ၣ်ညါလိာ်သးလၢပမ့ၢ်ယွၤအဖိဘၣ် ပတၢ်အိၣ်မူန့ၣ် ပဟ့ၣ်အီၤလီၤလၢမုၣ်ကီၤလံၢ် ပနီၢ်ခိန့ၣ် ပဟ့ၣ်လီၤလၢမုၣ်ကီၤလံၢ် ပသူအီၤလၢတၢ်မူၤတၢ်ဘှီး ပသူအီၤလၢတၢ်အီၣ်တၢ်အီ ပသူအီၤလၢတၢ်ကလုာ်ကလိၤ ပသူအီၤလၢတၢ်တဘၣ်လီၢ်ဘၣ်စး တၢ်လၢတဘၣ်ကစၢ်ယွၤအသးသ့ၣ်တဖၣ်န့ၣ် ပသူပတၢ်အိၣ်မူ ပလီၤဘျၢဝဲဒၣ်လၢ တၢ်လၤအၢသံတဂၤန့ၣ် အတၢ်ရဲၣ်တၢ်ကျဲၤပူၤ, အဃိန့ၣ် ကစၢ်ယွၤတလိၣ်ဘၣ်ဝဲဒ်န့ၣ်ဘၣ်ဒီပုၢ်ဝဲၢ်. အဃိန့ၣ် လၢပတဖးကစၢ် ပကဲထီၣ်ဝဲခရံာ်ဖိ ပကဲထီၣ်ဝဲတၢ်အိၣ် no, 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 that's wrong. အဃိန့ၣ် ယအဲၣ်ဒိးလၢ သုတဘၣ်တၢ်လံၣ်လၢၤန့ၣ်, မုၣ်ကီၤလံၢ်ဟုၣ်န့ၢ်သုကျိၣ်သုစ့လၢ တၢ်မူၤတၢ်ဘှီးပူၤဒီဒူၣ် ဟုၣ်န့ၢ်သု တၢ်အိၣ်ဆူၣ်အိၣ်ချ့ ဟုၣ်န့ၢ်မၤဘၣ်ဒိ သုကလ့ၢ်မၤဘၣ်ဒိ သုအီၣ်တဘျုးမၤဘၣ်ဒိ သုကလ့ၢ်အီၣ်အီၣ်မၤဘၣ်ဒိ သုမဲ နအီၣ်တဘျုးကဲထီၣ် cancer ဒံးဧါ, နအီၣ်မီၤထူပသိၣ်ဟးဂီၤ မုၣ်ကီၤလံၢ်ဟုၣ်န့ၢ်သုပသိၣ် တၢ်အိၣ်ဆူၣ်အိၣ်ချ့ မုၣ်ကီၤလံၢ်ဟုၣ်န့ၢ်သုအီသံး ကဲထီၣ်တၢ်အီတၢ်လၢတဘၣ်လီၢ် အီကသံၣ်မူၤ မုၣ်ကီၤလံၢ်ဟုၣ်န့ၢ်သုစ့ဒီဒူၣ်လံ မုၣ်ကီၤလံၢ်ဘံယၤပူၤ အဃိန့ၣ် တုၤလၢမူၤထီၣ်ဘျီဒုး တၢ်နါအသးန့ၣ်နုာ်လီၤဒံးဧါ ပှၤလၢအီတၢ်မူၤတၢ်ဘှီးသ့ၣ်တဖၣ်လံာ်စီဆှံဒီး အဃိန့ၣ် ဟံၣ်ပူၤဃီပူၤန့ၣ် တၢ်ဘၣ်လီၢ်ဘၣ်စးတအိၣ် မုၣ်ကီၤလံၢ်ပ့ၤနုာ်သုလၢဃိာ် မုၣ်ကီၤလံၢ်ဟ့ၣ်သုတၢ် pressure လၢတဘၣ်လီၢ်ဘၣ် ဒီပုၢ်ဝဲၢ်ဘၣ်လံ အဃိန့ၣ် နမ့ၢ်အဲၣ်ဒိးဟဲက့ၤအဃိန့ၣ် ကစၢ်ယွၤဝံဧိၤစ့ဆၢဒိၣ် 6 န့ၣ် ဟဲက့ၤသကိးကိးဆူယွၤအအိၣ်တက့ၢ် တဲဝဲ. နဟဲက့ၤနီၢ်ကီၢ်လၢကစၢ်ယွၤအအိၣ် တနံၤဘၣ်တနံၤ နဟဲက့ၤနီၢ်ကီၢ်ဧါ. နမ့ၢ်ပာ်ကစၢ်ယွၤနီၣ်ဂံၢ် 1 န့ၣ် ကစၢ်ယွၤကမၤဘီၣ်ညီလီၤ နမ့ၢ် ကစၢ်ယွၤကမၤဘျါက့ၤနၤလီၤ. နမ့ၢ်ဟဲက့ၤလၢပူၤန့ၣ် နတၢ်ဆိကမိၣ်ကအိၣ်ဆူၣ်အိၣ်ချ့လီၤ, နသးကအိၣ်ဆူၣ်အိၣ်ချ့လီၤ, န body ဒၣ်လဲာ်က set free လီၤ. ယွၤသးအိၣ်တၢ်ထူၣ်ဖျဲးအိၣ်, ယွၤသးအိၣ်တၢ်ယၢ်ဘျါအိၣ်, ယွၤသးအိၣ်တၢ်သဘျ့အိၣ်. အၤမ့ၣ်. နမ့ၢ်ဟဲက့ၤနီၢ်ကီၢ်လၢကစၢ်ယ့ၣ်ၡူးခရံာ်အအိၣ်န့ၣ် ကစၢ်ယွၤ, ပှၤလၢအဟဲက့ၤဆူယွၤအအိၣ်န့ၣ် ယွၤတသမၢနီတဂၤဘၣ်. နကဘၣ်အၢဘၣ်သီထဲလဲၣ်. ကစၢ်ယ့ၣ်ၡူးခရံာ်အသွံၣ်န့ၣ် လၢလီၢ်လၢနဂီၢ်လံ. အၤမ့ၣ်. အဃိန့ၣ် ယအဲၣ်ဒိးဟ့ၣ်သဆၣ်ထီၣ်လိာ်သုခံ, ကစၢ်ယွၤ နမ့ၢ်ဟဲက့ၤန့ၣ် နဟံၣ်ဖိဃီဖိ နမ့ၢ်စးထီၣ်လၢကစၢ်ယွၤန့ၣ် ဟံၣ်ဖိဃီဖိကဘၣ်လီၢ်ဘၣ်စးလီၤ. နမ့ၢ်တစးထီၣ်နတၢ်အိၣ်မူလၢကစၢ်ယွၤဘၣ် in the beginning ခီဘၣ်ဒီး လွဲၢ်လံ. ယွၤမ့ၢ်တမၤဟံၣ်ဘၣ်န့ၣ် ပှၤလၢအမၤမၤကလီကလီလီၤ လွဲၢ်, no peace. ပတဲတၢ်သ့ၣ်တဖၣ်န့ၣ် ပလဲၤခီဖျိ, ပတဲတၢ်သ့ၣ်တဖၣ်န့ၣ် ပလဲၤခီဖျိမး ပတဲအီၤ, ပတဲတၢ်သ့ၣ်တဖၣ်န့ၣ် ပအိၣ်ဒီးသဲၣ်သံး, ပတဲတၢ်သ့ၣ်တဖၣ်န့ၣ် ပတၢ်အုၣ်သးသ့ၣ်တဖၣ်န့ၣ် တၢ်ဟီတရါသ့ၣ်တဖၣ် ကစၢ်ယ့ၣ်ၡူးခရံာ်ဟ့ၣ်ပှၤ testimony အဃိန့ၣ် သုကအိၣ်ဆူၣ်အိၣ်ချ့ဒီးလၢနီၢ်ခိဒီးလၢနီၢ်သးလၢ တၢ်ဘၣ်ကစၢ်ယွၤအသးဒီးပှၤကညီအသးန့ၣ် မ့ၢ်အအိၣ်ကျဲတဘိလၢနကဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်လီၤ. တၢ်ဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်စံးတၢ်န့ၣ် ပလီၤစၢၤလၢပှၤခရံာ်ဖိ ဒီးပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ပလီၤစၢၤပမိၢ်ပၢ်ပှၤခရံာ်ဖိ ပကဲပှၤခရံာ်ဖိ ပမၤတၢ်ပပီလီၤ. No, ကစၢ်ယွၤ နဘၣ်ဟးထီၣ်ဝဲလၢ တၢ်ဘူၣ်တၢ်ဘါအသး, နဆိကမိၣ်နနာ်ခရံာ်ဒ်န့ၣ်န့ၣ်အီၣ်ဧါ. No, နနာ်ခရံာ်ဒ်န့ၣ် ခရံာ်အလၤကပီၤတအိၣ်ဖျါနီတစဲးဘၣ်. နအိၣ်လၢဘာသာရေး mindset လီၤ. နလိၣ်ဝဲ deliver, နလိၣ်ဝဲတၢ်ထူၣ်ဖျဲး, နလိၣ်ဘၣ်ဝဲ deliver, နအိၣ်လၢ religious spirit လီၤ. Yeah, နလိၣ်ဘၣ်ဝဲ, နမ့ၢ်ပှၤလၢအမ့ၢ်ပီၢ်ယၢ်လီၤက့ၤသးမး အဃိန့ၣ် ယ့ၣ်ၡူးတဲပီၢ်ယၢ်လီၤက့ၤသး စူၢ်က့ၤနာ်က့ၤအီၤ. အဃိန့ၣ် ပပီၢ်ယၢ်လီၤက့ၤသးန့ၣ် ပတအဲၣ်ဒိးမၤတၢ်အၢလီၤ. ပပီၢ်ယၢ်လီၤက့ၤသး ပ give up လၢတၢ်အၢတၢ်သီဒီး ပဟဲက့ၤဆူယွၤအအိၣ်. အဝဲန့ၣ်တၢ်ပီၢ်ယၢ်လၢအစ့း, တၢ်ပီၢ်ယၢ်နီၢ်နီၢ်လၢဟဲခီဖျိလၢသူၣ်လၢသးန့ၣ် ကစၢ်ယွၤတသမၢနီတဘျီ, နတၢ်ထုကဖၣ်န့ၣ် ကစၢ်ယွၤထံၣ်ဝဲလီၤ. ယပီၢ်ယၢ်လီၤက့ၤသးလၢယဃ့လၢကစၢ်ယွၤနီၢ်နီၢ်န့ၣ် ကစၢ်ယွၤတူၢ်လိာ် ကစၢ်ယွၤယ့ၣ်ၡူးခရံာ်ထံၣ်ဝဲလီၤ. ယဘါထုကဖၣ်န့ၣ် တဘါထုကဖၣ်ယၤန့ၣ်နီတဘျီဘၣ်. ယဘါထုကဖၣ်ယတဲလၢယပီၢ်ယၢ်လီၤက့ၤသးလၢ တၢ်ပီၢ်ယၢ်နီၢ်နီၢ်လၢတၢ်သညူးသပှၢ်လၢတၢ်ဃ့သ့ၣ်ညါကစၢ်ယွၤနီၢ်နီၢ်န့ၣ် ယပီၢ်ယၢ်လီၤက့ၤသးယၤန့ၣ် ယကိးကစၢ်ယ့ၣ်ၡူးခရံာ်လၢဒီပုၢ်တဂၤန့ၣ် ကစၢ်ယ့ၣ်ၡူးခရံာ်ဟဲလၢယအိၣ်လီၤ. တူၢ်လိာ်ယတၢ်ထုကဖၣ်လီၤ ဒီးမၤထူၣ်ဖျဲးယၤလီၤ. အဃိန့ၣ် yeah, နမ့မ့ၢ်ပှၤတဂၤလၢ ကဘၣ်အိၣ်ဆူၣ်အိၣ်ချ့လၢနီၢ်ခိ, နကဘၣ်အိၣ်ဆူၣ်အိၣ်ချ့ဒၣ်လၢ spiritual, နကဘၣ်အိၣ်ဆူၣ်အိၣ်ချ့ဘၣ်ဂၤလၢနီၢ်သး, နကဘၣ်အိၣ်ဆူၣ်အိၣ်ချ့ကပၤလီၤ. နကအိၣ်ဆူၣ်အိၣ်ချ့အဂီၢ်န့ၣ် တုၤမ့ၢ်နဖးလံာ်စီဆှံယံာ်ယံာ်လီၤန့ၣ် နတၢ်ဆိကမိၣ်ဂ့ၤဆီတလဲလီၤ. နဆိကမိၣ်တၢ်တမ့ၢ်လၢဟီၣ်ခိၣ်တၢ်ဆိကမိၣ်, နဆိကမိၣ်ထဲကစၢ်ယွၤကလုၢ်ကထါ, နဆိကမိၣ်အမုၢ်ဆါဆဲးလၢမုၢ်နၤ, နတဲထဲအတၢ်မၤဂ့ၤဒ်စီၤဒၤဝံးအတၢ်အိၣ်မူအသိးလီၤ. စီၤဒၤဝံးကွဲးစံးထီၣ်ပတြၢၤန့ၣ်ဧါ, တူၢ်ဘၣ်တၢ်ကလဲၣ် ဟါလ့လူယၤလီၤ. တူၢ်ဘၣ်တၢ်ကလဲၣ် ဒ်လဲၣ်ဒ်လဲၣ် စီၤဒၤဝံးအုၣ်သး စံးထီၣ်ပတြၢၤကစၢ်ယွၤဒ်လဲၣ်ဒ်လဲၣ်န့ၣ် အိၣ်ဒီးအသက်သေ အိၣ်ဒီးအ testimony လီၤ. အိၣ်ဒီးအတၢ်အုၣ်သးလီၤ. ကိးမုၢ်နံၤန့ၣ် အဃိန့ၣ် ကစၢ်ယွၤန့ၣ် ကွၢ်ဝဲလၢနသးကစဲဘူးဒီးအီၤလီၤ. ကစၢ်ယွၤဃုပှၤညီလၢအသးစဲဘူးဒီးအီၤ, ကစၢ်ယွၤဃုပှၤလၢအဘူၣ်ထီၣ်ဘါထီၣ်အီၤလီၤ. ကစၢ်ယွၤဃုပှၤလၢအစံးထီၣ်ပတြၢၤအီၤဒ်န့ၣ်လီၤ. ကစၢ်ယွၤဘၣ်မနုၤ မ်နသုတဒုးဟးထီၣ်ယွၤအသးစီဆှံလၢပဂီၢ် စီၤဒၤဝံးဘါထုကဖၣ်. အဃိန့ၣ် ကစၢ်ယွၤမ့ၢ်တအိၣ်ဘၣ်န့ၣ် I'm nothing. အဃိန့ၣ် နမ့ၢ်လဲၤတၢ်ဒီးကစၢ်ယွၤန့ၣ် နလုၢ်နပှ့ၤကဟဲထီၣ်ဂ့ၤ, နမ့ၢ်လဲၤတၢ်ဒီးကစၢ်ယွၤန့ၣ် နကဒိးန့ၢ်ဘၣ်ဂ့ၤဟံၣ်ဖိဃီဖိ, နမ့ၢ်လဲၤတၢ်ဒီးကစၢ်ယွၤတုၤလီၤတီၤလီၤန့ၣ် နကဒိးန့ၢ်ဘၣ်တၢ်လၢမုၣ်ကီၤလံၢ်ဟုၣ်နတၢ်သ့ၣ်တဖၣ်, နကဒိးန့ၢ်ဘၣ်ဟံၣ်ဖိဃီဖိ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သူၣ်မံသးမုာ်. အၤမ့ၣ်. Yes. Do it. ဒီပုၢ်ဝဲၢ် start today. ဆၢတဲာ်လီၤနတၢ်အိၣ်မူတနံၤညါ, ယဂဲၤဆၢထၢၣ်တူၢ်န့ၣ် ယကဟံးထီၣ်ဆၢကတီၢ်ဒီးကစၢ်ယွၤ 2 နၣ်ရံၣ်ဧါ, 2 နၣ်ရံၣ်တခီဧါ, မၤကိးမုၢ်နံၤ, မၤလီၤန schedule, မၤသီၣ်နအလါ ကိးမုၢ်နံၤ, ဖဲနဟံးတၢ်ဆၢကတီၢ်ဒီးကစၢ်ယွၤန့ၣ် ပဲာ်က့ၤဖိခရၣ် အံၤ တနံၤဘၣ်တနံၤန့ၣ် နတၢ်ဆိကမိၣ်န့ၣ်ကဘၣ် ကဲဝဲဒၣ်တၢ်ဆိကမိၣ်လၢအအၢသီသ့ၣ်တဖၣ်န့ၣ် န renew ဝဲဒီးကစၢ်ယွၤကလုၢ်ကထါန့ၣ် ဟီၣ်ခိၣ်နီၣ်ဂုၢ်အတၢ်ဆိကမိၣ် နီၣ်အံၣ်အုအတၢ်ဆိကမိၣ် စီၤအၤဒၣ်တၢတဂၤအတၢ်ဆိကမိၣ်သ့ၣ်တဖၣ်န့ၣ် လၢအဲၣ်ဒိးမၤတၢ်ဒဲးဘးန့ၣ် နမ့ၢ် renew ဝဲဒီးစီၤအၤဒၣ်လၢခံတဂၤ အကလုၢ်ကထါကိးမုၢ်နံၤန့ၣ် နကကဲထီၣ် နကကဲထီၣ်ယွၤအဖိနီၢ်ကီၢ်လီၤ. အၤမ့ၣ်. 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 အဃိန့ၣ် ယအဲၣ်ဒိးလၢသုကသ့ၣ်ညါဘၣ်ဃးဒီး တၢ်ဂ့ၢ်သ့ၣ်တဖၣ်အံၤ အၤမ့ၣ်. အဃိန့ၣ် အါစုအါဘျီန့ၣ် ပဘၣ်တၢ်လံၣ်ဘၣ်လၢမုၣ်ကီၤလံၢ်န့ၣ်အါမးလံ. ယကက့ၤကိးနၤလၢခံနီၤ သရၣ်ဖးဒိၣ်. ယသိၣ်လိလံာ်စီဆှံဘၣ်ကဝံၤလဲၣ်. အၤမ့ၣ်, တၢ်လၢ healing န့ၣ် အဟဲကဲထီၣ်သးလၢ မုၢ်မဆါတနံၤညါလၢတၢ်ဆိကမိၣ်န့ၣ် လၢတၢ်ဆိကမိၣ်အဃိန့ၣ် ပှၤတၢ်ဆိကမိၣ်အါမးန့ၣ်လၢတအိၣ်ဆူၣ်အိၣ်ချ့ဘၣ်. အဃိန့ၣ် တထံၣ်လိာ်သးဒ်အမ့ၢ်တၢ်ဘၣ်အသိးန့ၣ် ပှၤအိၣ် ပှၤဆိကမိၣ်တၢ် ပှၤဆိက့လၢသး ပှၤဆိက့လၢတၢ်ဆိကမိၣ် အဝဲတုၤနုၤဝဲ barrier သ့ၣ်တဖၣ်န့ၣ် တၢ်ဆိကမိၣ်လၢတဟဲလၢဟီၣ်ခိၣ်, တၢ်ဆိကမိၣ်လၢတဟဲလၢမူခိၣ်ဘၣ်. နမ့ၢ်ပှၤမူခိၣ်ဖိန့ၣ် နဘၣ်တူၢ်လိာ်ဝဲဒၣ် ပှၤမူခိၣ်ဖိအကလုၢ်, နဘၣ်စူၢ်အီၤ, နဘၣ်နာ်အီၤ, ဒီးနဘၣ်မၤထွဲအီၤ. အဝဲန့ၣ် နမ့ၢ် renew ဝဲဒီးတၢ်ဆိကမိၣ်လၢ မူခိၣ်အကလုၢ်ကိးမုၢ်နံၤဒဲးန့ၣ် နကအိၣ်ဆူၣ်အိၣ်ချ့လီၤ. ပှၤတနီၤနီၤ body န့ၣ် လၢပှဲၤလီၤလဲၤမုၢ်ဂဲၤဆ့န့ၣ် လၢတၢ်ဆိကမိၣ်ပီဆိက့, လၢအသးအီၤဆိက့ ခီဖျိလၢအဖှံလီၤတၢ်ချံလၢ တၢ်ချံလၢဟီၣ်ခိၣ်တၢ်ချံအဃိန့ၣ် မုၣ်ကီၤလံၢ်ဟဲဖှံန့ၢ်အီၤတၢ်ချံလီၤဒီး အမဲထီၣ်လီၤဒီး တုၤမ့ၢ်အဆိကမိၣ်ဝဲယံာ်ယံာ်ယံာ်ဒီး နံၣ်လါအါလီၤလီၤ ကဲလီၤဝဲန့ၣ်လီၤ, အသးဆိက့, အတၢ်ဆိကမိၣ်ဆိက့. အဃိန့ၣ် နတဘၣ်ဆိကမိၣ်ဟီၣ်ခိၣ်အတၢ်ဆိကမိၣ်ဘၣ်, ဟီၣ်ခိၣ်အတၢ်ကတိၤဘၣ်, နတဘၣ်တူၢ်လိာ်အီၤလၢ နခိၣ်နူာ်ဘၣ်, နဘၣ်တူၢ်လိာ်လၢကစၢ်ယွၤကလုၢ်ကထါ ကိးမုၢ်နံၤလီၤ. နမ့ၢ် နဘၣ်တူၢ်လိာ်လၢကစၢ်ယွၤကလုၢ်ကထါတၢ်ကပီၤအချံသ့ၣ်တဖၣ်, နမ့ၢ် renew ဝဲဖးကစၢ်ယွၤကလုၢ်ကထါကိးမုၢ်နံၤ နတၢ်ဆိကမိၣ်ကဘၣ် နတၢ်သ့ၣ်ညါအံၤ တၢ်သ့ၣ်ညါတၢ်နၢ်ပၢၢ်သ့ၣ်တဖၣ် ကဘၣ်လီၢ်ဘၣ်စးဂ့ၤ. အဃိန့ၣ် မုၣ်ကီၤလံၢ်ဟဲလီန့ၢ်ပှၤ အါမးလံ. တၢ်လၢ healing န့ၣ် ကဲထီၣ်သးခီဖျိလၢနတၢ်ဆိကမိၣ်ဒီးနတၢ်နာ်လီၤ. နတၢ်ဆိကမိၣ်မ့ၢ်ဘၣ်န့ၣ် နမ့ၢ်တထံၣ်လိာ်သးလၢပှၤဆါနီတဘျီဘၣ်န့ၣ် လံာ်စီဆှံတဲဒ်နဆိကမိၣ်တၢ်အသိး နမ့ၢ်တၢ်ဒ်န့ၣ်န့ၣ်, နမ့ၢ်တထံၣ်လိာ်သးလၢနဆိကမိၣ်နကဲပှၤဆါနီတဘျီဘၣ်န့ၣ် မနုၤမးဟဲခ့နၤတန့ၢ်ဘၣ်, ဟဲမၤသံနၤန့ၢ်ဘၣ်. ခီဖျိလၢမၤသံနၤန့ၢ်န့ၣ် ခီဖျိလၢအိၣ်ဒီးနတၢ်ပျံၤတၢ်ဖုး fear, worry တၢ်သ့ၣ်တဖၣ်န့ၣ်, ထဲနပျံၤတၢ်န့ၣ် မုၣ်ကီၤလံၢ်ဟဲ တၢ်သ့ၣ်တဖၣ်န့ၣ်လီၤ. အဃိန့ၣ် လၢတဟါညါအံၤ တအါတစှၤနီၤ ကဘၣ်တနၣ်ရံၣ်ဘျဲၣ်ညါဒီး တအါတစှၤတဲဒၣ် လၢသုတၢ်ဆိကမိၣ်သ့ၣ်တဖၣ်န့ၣ် ကအိၣ်ဆူၣ်အိၣ်ချ့လီၤ. သုမ့ၢ်ဟဲက့ၤလၢကစၢ်ယွၤအအိၣ်, သုမ့ၢ်ပာ်လီၤသုဖီတၢၣ်, သုမ့ၢ်ဟံးတၢ်ဆၢကတီၢ်ဒီးကစၢ်ယွၤကိးမုၢ်နံၤဒဲးန့ၣ်, ကစၢ်ယွၤကဆီတလဲဝဲနတၢ်ဆိကမိၣ်သ့ၣ်တဖၣ်န့ၣ်, နာ်ဂ့ၤမူခိၣ်ကလုၢ် ဟဲက့ၤလၢကစၢ်ယွၤအအိၣ်, တၢ်ပီၢ်ယၢ်န့ၣ် ပမ့ၢ်တဲလၢပပီၢ်ယၢ်လီၤက့ၤသးဘျီန့ၣ် ပတမၤလၢတၢ်အၢဘၣ်. ပမ့ၢ်တဲလၢပပီၢ်ယၢ်လီၤက့ၤသးလီၤတံၢ်လီၤန့ၣ် အဃိန့ၣ် ပှၤခရံာ်ဖိအါဂၤန့ၣ် အနာ်ခီဖျိလီၤစၢၤခရံာ်ဒီး အတပီၢ်ယၢ်လီၤက့ၤသးဘၣ်. အဃိန့ၣ် အအိၣ်မူ အတၢ်အိၣ်မူ ပှၤစူၢ်က့ၤနာ်က့ၤတၢ်ဝဲတၢ်အိၣ်မူသ့ၣ်တဖၣ်န့ၣ် ယကတဲကအိၣ်ထီၣ်ဆိလၢ 85 မျးကယၤညါဒီး ပှၤခရံာ်ဖိလၢနၤမဲာ်ကၤခရံာ်ယၤ တဖးလံာ်စီဆှံနီတဘျီဘၣ်ယၤန့ၣ် အါလၢကတၢၢ်လီၤ မုၢ်မဆါတနံၤညါ တဖးကစၢ်ယွၤကလုၢ်ကထါဘၣ်, တစိတ်ဝင်စားဘၣ်. အဃိန့ၣ် တစိတ်ဝင်စားကစၢ်ယွၤကလုၢ်ကထါဘၣ်, ပှၤလဲၤသရိာ်လဲၤသရိာ် ဖဲပှၤကတဲနၤလဲလဲ, ယတဲသု, ယအဲၣ်ဒိးတဲသု, ပှၤတဲသုနၤလဲလဲတမ့ၢ်ဘၣ်. သုကဘၣ်အိၣ်ဒီး discerning spirit, သုကဘၣ်အိၣ်ဒီးသးပဲာ်ဖးနီၤဖးတၢ်လၢအမ့ၢ်တမ့ၢ်, သုကဘၣ်အိၣ်ဒီးသးလၢအအိၣ်ဒီးခွဲးသုအီၣ်တၢ်န့ၣ် အဃိန့ၣ် ပှၤတဲသုလဲလဲ သုစ့ယဲၢ်ယဲၢ် သုဟဲက့ၤ သုလဲၤထီၣ်ဘါယွၤအနံၣ်အလါပဝဲန့ၣ် ဆိကမိၣ်, ဆိကမိၣ်, ပဘၣ်တၢ်လံၣ်လၢတၢ်ယါန့ၣ်အါလံ, ပဘၣ်တၢ်လံၣ်ဝဲန့ၣ်အါလၢာ်လံ. အဃိန့ၣ် ယအဲၣ်ဒိးလၢသုကသ့ၣ်ညါ, သုဘၣ်တၢ်လံၣ်န့ၣ် လၢနီၢ်ခိန့ၣ် လၢသုကျိၣ်တစ့န့ၣ် တဘၣ်နီတမံၤဘၣ်, သုမ့ၢ်ဘၣ်တၢ်လံၣ်လၢ သူၣ်လၢသးန့ၣ် လၢလၢရၤ ပျံၤကုၢ်. အဃိန့ၣ် ပတအိၣ်မူခံဘျီ ပအိၣ်မူတဘျီဂ့ၤန့ၣ် ပကကွဲးတ့တၢ်စံၣ်စိၤတဲစိၤဒ်လဲၣ်. ပှၤကိးဂၤဒဲးန့ၣ် အဲၣ်တၢ်မ့ၢ်တၢ်တီလီၤ. မ့ၢ်သုအဲၣ်တၢ်မ့ၢ်တၢ်တီန့ၣ် သုမ့ၢ်တဖးလံာ်စီဆှံဘၣ်န့ၣ် သုဘၣ်တၢ်လံၣ်ညီညီလီၤ. ဒီး အဃိန့ၣ် ယအဲၣ်ဒိးမ့တမ့ၢ်လၢသးစီဆှံဘၣ်န့ၣ် ပှၤကိးကစၢ်ယ့ၣ်ၡူးလၢခရံာ်တသ့နီတဂၤဘၣ်. အဃိန့ၣ် 1 ကရံၣ်သူး ဆၢဒိၣ် 12 ဆၢဖိ 3 ဧါ. အဃိန့ၣ် မ့တမ့ၢ်လၢသးစီဆှံ မုၢ်မဆါတနံၤညါ ပှၤတသ့ၣ်ညါဘၣ်. မ့မ့ၢ်လၢသးစီဆှံမး ပှၤသ့ၣ်ညါလၢယ့ၣ်ၡူးလီၤ. ခါမး ပှၤတဲသးစီဆှံ သးစီဆှံယကလဲၣ်, ပှၤတဲသးစီဆှံ. အဃိန့ၣ် ပှၤခရံာ်ဖိလၢ အတဒိးဘျၢသးလၢသးစီဆှံအိၣ်ဒီဒူၣ် သးစီဆှံ သးစီဆှံမး သုမ့ၢ်တတူၢ်လိာ်ဘၣ်န့ၣ် သုတူၢ်လိာ်တၢ်သးအၢလီၤ, ခံခါလီၤ. အဃိန့ၣ် ပကဲပှၤစူၢ်က့ၤနာ်က့ၤတၢ်ဖိ ပကဘၣ်တူၢ်လိာ်သးစီဆှံ. ပထံၣ်ဘၣ် ယတဲနၤ နမ့ၢ်တူၢ်လိာ်သးစီဆှံန့ၣ် နတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်, နတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤခဲလၢာ်လီၤ. နမ့ၢ်တူၢ်လိာ်ဝဲသးစီဆှံန့ၣ် နတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤခဲလၢာ်လီၤ. နမ့ၢ်တတူၢ်လိာ်သးစီဆှံဘၣ်န့ၣ် နမ့ၢ်ပှၤဘာသာရေးလီၤ. ဖၤရံၤၡဲသ့ၣ်တဖၣ်န့ၣ် နသ့ၣ်ညါ ဘာသာရေး အတၢ်ပနီၣ်န့ၣ် ဖၤရံၤၡဲ, စၤဒူကဲ, ဖၤရံၤၡဲန့ၣ် တတူၢ်လိာ်ကစၢ်ယွၤအ healing deliverance ဘၣ်, တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်. တၢ်လၢဘာသာရေးအတၢ်ဖံးတၢ်မၤန့ၣ် အဝဲန့ၣ်ပဘၣ်ပလီၢ်သး, ပတဲလၢပတူၢ်လိာ်သရိာ်ပူၤ ပတဲလၢပတူၢ်လိာ်သးစီဆှံ, သးစီမ့မ့ၢ်သးစီဆှံန့ၣ် အိၣ်ဒီးတၢ်အဲၣ်တၢ်ကွံသးတၢ် ကလၤတံ ဆၢဒိၣ် 5 ဆၢဖိ 20 တုၤလၢအကတၢၢ်န့ၣ် အိၣ်ဒီးတၢ်အဲၣ်တၢ်ကွံ, အိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်သိၣ်တၢ်သီမးတြီတသ့ဘၣ်, တြီတအိၣ်ဘၣ်. အဃိန့ၣ် တၢ်ဝဲန့ၣ်သးစီဆှံဒီပုၢ်ဝဲၢ်, နတဲလၢနတူၢ်လိာ်သးစီဆှံ, နမ့ၢ်တတူၢ်လိာ်ကစၢ်ယွၤအခ့အပှၤဘၣ် နတဲလၢနတူၢ်လိာ်သးစီဆှံဧါ. No! တၢ်လၢ တၢ်အဲၣ်န့ၣ် ယတဲဒၣ် တၢ်မုၢ်မဆါတနံၤညါ ပတဲလၢသးစီဆှံ ပတူၢ်လိာ်သးစီဆှံ ပတူၢ်လိာ် တၢ်လၢတၢ်အဲၣ်တၢ်ကွံစံးဒၣ်န့ၣ်, တၢ်အဲၣ်တၢ်ကွံစံးဒၣ်န့ၣ် နမၤသကိးလၢတၢ်အိၣ်ဖှိၣ်ပူၤန့ၣ် အိၣ်ဒီးတၢ်အဲၣ်တၢ်ကွံန့ၣ် တၢ်ဖုထီၣ်လီၤလီၢ်တအိၣ်ဘၣ်. တၢ်အဲၣ်တၢ်ကွံန့ၣ် တၢ်ပာ်ဒ့ၣ်ပာ်ကမၣ်လိာ်သးတအိၣ်ဘၣ်. တၢ်အဲၣ်တၢ်ကွံန့ၣ် တၢ်ပာ်ထုးထီလိာ်သးတအိၣ်ဘၣ်. တၢ်အဲၣ်တၢ်ကွံန့ၣ် praise and worship တဒဲဒဲမးန့ၣ် အဲၣ်တကွံလိာ်သးဘၣ်. အိၣ်ဆၢတဖျၢၣ်ဃီမးန့ၣ် အဲၣ်ကွံလိာ်သးတန့ၢ်ဘၣ်. နဆိကမိၣ်သးစီဆှံယၤဒၣ်န့ၣ် သးစီဆှံမ့ၢ်သးအၢလဲၣ်. အၤမ့ၣ်. ယဆိကမိၣ်ဝဲဒ် သးစီဆှံမ့ၢ်သးအၢလဲၣ်, နဆိကမိၣ်ဝဲတထံၣ်တဘျီဃီန့ၣ်, ပှၤတဲလၢပှၤတူၢ်လိာ်သးစီဆှံ, တၢ်လၢသးစီ နတူၢ်လိာ်သးစီဆှံ နတူၢ်လိာ်ယ့ၣ်ၡူးန့ၣ်, တၢ်လၢယ့ၣ်ၡူးအဆၢန့ၣ် တအိၣ်ဒီးတၢ်ဒူၣ်တၢ်ဆၢဘၣ်. နတူၢ်လိာ်သးစီဆှံန့ၣ် နအဲၣ်ဒီပုၢ်ဝဲၢ်ကဲလီၤ. သးစီဆှံန့ၣ် ခဲအံၤန့ၣ် အိၣ်ထဲတၢ်အဒူၣ်အဆၢလၢလဲၣ်လီၤ. အမၤဘာသာရေးတၢ်မၤတသ့ၣ်ညါဘၣ်. အမၤတၢ်ကရၢကရိတၢ်မၤ, အတမၤဒ်ယ့ၣ်ၡူးတၢ်မၤဘၣ်. အိၣ်ဒီးတၢ်ဒူတၢ်ဆၢ အိၣ်ဒီးတၢ် မ့ၢ်အိၣ်ဒီးတၢ်အမျိုးမျိုး တတူၢ်လိာ်ကစၢ်ယွၤအခ့အပှၤဘၣ်. တဲလၢအတူၢ်လိာ်သးစီဆှံ, ဒီးလၢသးစီဆှံစံးဒၣ်န့ၣ် နထံၣ်ဘၣ်ကလၤတံဆၢဒိၣ် 5, ယကတဲဘၣ်လၢယကဖးဘၣ် 20 န့ၣ် တဲဝဲဒ်အံၤ, 21 န့ၣ်နီၤ, တဲဝဲ, ပတဲဝဲဒ်လဲၣ်, 22 မ့ၢ် 22 မ့ၢ်, လၢသးအတၤသၣ်န့ၣ် မ့ၢ်တၢ်အဲၣ်တၢ်ကွံ တဲဝဲ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ ဝီ, တၢ်လၢသးစီဆှံန့ၣ် အတၤသၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် ကဘၣ်မ့ၢ် နမ့မ့ၢ်ပှၤလၢအအိၣ်ဒီး သးစီဆှံကစၢ်ယ့ၣ်ၡူးခရံာ်န့ၣ် တဲဝဲ မ့မ့ၢ်သးတၤသၣ် မ့ၢ်တၢ်အဲၣ်တၢ်ကွံ နအိၣ်တရီတဖျၢၣ်ဃီ နသးဝံၣ် praise worship မး နကွၢ်လီၤသးဘျ့ဘျ့ဒ်လွဲၢ်လံ. နဟီသရၣ်မး နအဲၣ်ပှၤလၢနတၢ်အိၣ်ဖှိၣ်ပှၤမ့ၢ်တကဲဘၣ်န့ၣ် လွဲၢ်လံ. တမ့ၢ်သးစီဆှံဘၣ်. သးပာ်မၤသး တၢ်သွၣ်ခိၣ်ဖူဝါသး ဆိကမိၣ်ဝဲဒ် တၢ်အဲၣ်တၢ်ကွံန့ၣ် တအိၣ်ဒီးတၢ်ဒူၣ်တၢ်ဆၢဘၣ်. ယ့ၣ်ၡူးအဲၣ်နၤန့ၣ် လံာ်မ့ၢ်လိလီၤ. ယ့ၣ်ၡူးအဲၣ်နၤန့ၣ် ယ့ၣ်ၡူးတမ့ၢ်ဟဲမၤထီၣ်ဘၣ်သးယဲတၢ်ဖံးတၢ်, တၢ်လၢတၢ်ကရၢကရိအတၢ်ဖံးတၢ်မၤ နမ့ၢ်တဲလၢနမၤယ့ၣ်ၡူးအတၢ်မၤန့ၣ် နတအိၣ်ဒီးတၢ်ဒူၣ်တၢ်ဆၢသ့ၣ်တဖၣ်န့ၣ်ဘၣ်. တၢ်အဲၣ်တၢ်ကွံန့ၣ် တၢ်အဲၣ်တၢ်ကွံန့ၣ် အိၣ်ဒီးတၢ်နီၤဖးလိာ်သးယါ, no. လံာ်ကတိၤဒိဝဲ တၢ်အဲၣ်သ့ၣ် တၢ်အဲၣ်တၢ်ကွံန့ၣ် ကျၢၢ်ဘၢတၢ်ကမၣ်ခဲလၢာ်လီၤ. တၢ်အဲၣ်အဝဲန့ၣ် သးစီဆှံန့ၣ် အအိၣ်ဒီးတၢ်အဲၣ်, သးစီဆှံပူၤန့ၣ် မ့ၢ်နတုၤ ကွၢ်တၢ်ကရၢကရိမ့ၢ်တဒ်သိးမၤသကိးတၢ်တသ့, နဆိကမိၣ်တမ့ၢ်ဝဲသးစီဆှံအတၢ်ဖံးတၢ်မၤဘၣ်, ကဲဘၣ်သးယဲတၢ်ဖံးတၢ်မၤ, ဖၤရံၤၡဲတၢ်ဖံးတၢ်မၤဒၣ်သ့ၣ်တဖၣ်, ၡးဒူးကဲတၢ်ဖံးတၢ်မၤ, နဆိကမိၣ်ဖဲထံ ယတဲတဲတဲလီၤကစၢ်ယွၤ သးစီဆှံန့ၣ် လီၣ်ဖျါလၢတၢ်ဂ့ၢ်သ့ၣ်တဖၣ် မ့ၢ်ဧါ, တၢ်အဲၣ်တၢ်ကွံ, မ့မ့ၢ်တၢ်အဲၣ်တၢ်ကွံန့ၣ် နမၤသကိးတၢ်သ့ခဲလၢာ်လၢကစၢ်ယွၤအလၤကပီၤအဂီၢ် ဖျါထီၣ်အဂီၢ်န့ၣ် တၢ်အဲၣ်တၢ်ကွံ, တၢ်အဲၣ်တၢ်ကွံန့ၣ် တအိၣ်ဒီးတၢ်နီၤဖးဘၣ်, တၢ်အဲၣ်တၢ်ကွံန့ၣ် တအိၣ်ဒီးတၢ်ပာ်ထူၣ်ထီလီၤဘၣ်, တၢ်အဲၣ်တၢ်ကွံန့ၣ် တမ့ၢ်လၢအမၤသးဟ့နၤဘၣ်, အမၤဖုၣ်ထီလီၤလီၢ်ဘၣ်, တၢ်အဲၣ်တၢ်ကွံန့ၣ် တၢ်အဲၣ်တၢ်ကွံန့ၣ် တၢ်သူၣ်ခုသးခု တဲဝဲ တၢ်ဃူတၢ်ဖိး, တၢ်အဲၣ်တၢ်ကွံန့ၣ် ပျးထီၣ်ဝဲတၢ်သူၣ်ခုသးခု peace, တၢ်လၢသးစီဆှံန့ၣ် နမ့ၢ်အိၣ်လၢနပူၤန့ၣ် နဒိးန့ၢ်ဒၣ်တၢ်သူၣ်ခုသးခု တၢ်သူၣ်ဖှံသးညီတၢ်သ့ၣ်တဖၣ်န့ၣ်, တၢ်ဃူတၢ်ဖိးတဲဝဲ, သးစီဆှံအတၢ်ဖံးတၢ်မၤသ့ၣ်တဖၣ်န့ၣ်, တၢ်သူၣ်စူၤသးစူၤတဲဝဲ be patient, အိၣ်ဒီးတၢ်ဆီၣ်လီၤသး တၢ်သူၣ်စူၤသးစူၤ, ဘျီန့ၣ် တၢ်လၢသးစီဆှံ တၢ်မၤဂ့ၤတၢ် ဒီပုၢ်ဝဲၢ် တၢ်အဲၣ်တၢ်ကွံအခီပညီန့ၣ် တၢ်မၤဂ့ၤတၢ် အိၣ်ထဲအဂ့ၤလဲၣ်လဲၣ်လီၤ. သးစီဆှံ နတူၢ်လိာ်, မ့ၢ်နဆၢန့ၣ် နတူၢ်လိာ်ကစၢ်ယွၤအခ့အပှၤ, နတူၢ်လိာ်ကစၢ်ယ့ၣ်ၡူးခရံာ်ဧါ, အဝဲန့ၣ်ဖျါလီၤ. နအိၣ်ဆၢတဖျၢၣ်တၢ်အဲၣ်တၢ်ကွံ နမ့ၢ်တတဲာ်လီၤသးဒီး တၢ်အိၣ်ဖှိၣ်သူၣ်က့သးပှၢ်ဘၣ်, နမ့ၢ်တတဲာ်လီၤသးဒီး praise and worship ကစၢ်ဘၣ်, တၢ်အဲၣ်တၢ်ကွံဒီး ပှၤ praise and worship မး ပှၤမၤမ့ၢ်တန့ၢ်ဘၣ်န့ၣ် တမ့ၢ်တၢ်အဲၣ်တၢ်ကွံဘၣ် နမၤဘၣ်သးယ့လီၤ. နဆိကမိၣ်ဝဲထံထံ မၤတၢ်ဘူၣ်တၢ်ဘါတၢ်ဖံးတၢ်မၤလီၤ. နမ့ၢ်မၤတၢ်ကရၢကရိတၢ်ဖံးတၢ်မၤဒီး ကပာ်လီၤန့ၢ်နၤမၤယါန့ၣ် အဝဲန့ၣ်လၢကျဲကမၣ်လံ ဒီပုၢ်ဝဲၢ်, တၢ်ခီၣ်ထံးန့ၣ် ယ့ၣ်ၡူးတဲ ယမ့ၢ်ကးခီၣ်ထံးအဂၤကတၢၢ်လီၤ. အဃိန့ၣ် တၢ်သ့ၣ်တဖၣ်န့ၣ် အါစုအါဘျီမုၣ်ကီၤလံၢ်လီန့ၢ်ပှၤ, ယအဲၣ်ဒိးတဲမုၣ်ကီၤလံၢ်လီန့ၢ်ပှၤလၢ တၢ်ကရၢကရိအသးကလၤ အ spirit လၢလီၤစၢၤလၢမိၢ်ပၢ်ဖံဖုသ့ၣ်တဖၣ် တမ့ၢ်ဟ့ၣ်နၤတၢ်အုၣ်က့ၤခီၣ်က့ၤဘၣ်. ပှၤလၢဟ့ၣ်နၤန့ၣ် ယ့ၣ်ၡူး. အဃိန့ၣ် နမ့ၢ်တဲလၢနတူၢ်လိာ်သးစီဆှံန့ၣ် နကအိၣ်ဒီးတၢ်အဲၣ်လီၤ. နကအိၣ်ဒီးတၢ်သူၣ်ခုသးခုလီၤ. နကအိၣ်ဒီးတၢ်ဃူတၢ်ဖိးလီၤ. နကအိၣ်ဒီးတၢ်ဝံသးစူၤလီၤ. နကအိၣ်ဒီးတၢ်သူၣ်စူၤသးစူၤလီၤ. နကအိၣ်ဒီးတၢ်မၤဂ့ၤတၢ်လီၤ. နတအိၣ်ဒီးတၢ်ဒူၣ်တၢ်ဆၢဘၣ်. နကအိၣ်ဒီးတၢ်စူၢ်တၢ်နာ်လီၤ. နကအိၣ်ဒီးတၢ်ဆီၣ်လီၤနသးလီၤ. တၢ်ဆီၣ်လီၤပသးလီၤ. နကအိၣ်ဒီးတၢ်ကီၤသူၣ်ကီၤသးလီၤ. ဟါလ့လူယၤ. တၢ်ဒ်န့ၣ်အသိးတဖၣ်န့ၣ် တဲဝဲ, တၢ်ဒ်န့ၣ်အသိးတဖၣ်အံၤ တၢ်သိၣ်တၢ်သီလၢကတြီအီၤန့ၣ် တအိၣ်နီတမံၤဘၣ် ဒီပုၢ်ဝဲၢ်. တၢ်သိၣ်တၢ်သီလၢကတြီန့ၣ် တအိၣ်နီတမံၤဘၣ် ဒီပုၢ်ဝဲၢ်. မ်တၢ်ကရၢကရိအတၢ်သိၣ်တၢ်သီန့ၣ် သုတမ့ၢ်ဒိၣ်န့ၢ်ယ့ၣ်ၡူးရ့ၣ်. ခီဖျိလၢပမၤယ့ၣ်ၡူး မ့ၢ်န့ၢ်ယ့ၣ်ၡူးန့ၣ် ပကဘၣ်လဲၤဒ် ပမ့မ့ၢ်ပှၤလၢအတူၢ်လိာ်သးစီဆှံန့ၣ် ပှၤကဟဲတၢ်မၢပှၤကဟဲဧါ, ကစၢ်ယွၤအခ့ပှၤကဟဲဧါ. လၢပျ့ၤကျိာ်ဧါ, လၢဝ့ကျိာ်ဧါ, လၢ healing ဧါ, လၢ deliverer ဧါ, လၢ ပကမၤတကိးလၢတၢ်အဲၣ်တၢ်ကွံခဲလၢာ်လီၤ. နကတူၢ်လိာ်ဝဲလီၤ. အဃိန့ၣ် နတဲလၢနတူၢ်လိာ်သးစီဆှံ, သးစီဆှံအတၢ်ပနီၣ်တၢ်သ့ၣ်တဖၣ်အံၤ, နမ့ၢ်တူၢ်လိာ်ယ့ၣ်ၡူးန့ၣ် တၢ်သ့ၣ်တဖၣ်ကအိၣ်ဒီးနၤလၢနတၢ်အိၣ်မူလီၤ. ကအိၣ်ဒီးလၢနဆၢအိၣ်လီၤ. အဃိန့ၣ် ပမၤကစၢ်ယ့ၣ်ၡူးခရံာ်တၢ်မၤန့ၣ် ပမၤဒ်လဲၣ်န့ၣ် နလံၣ်ယ့ၣ်ၡူးဘၣ်မုၢ်တနံၤ ပကဘၣ်က့ၤစံးဆၢတၢ်လၢလီၢ်ပစိာ်မဲာ်ညါကိးဂၤလီၤ. ဘၣ်အဃိန့ၣ် ဖဲနအိၣ်မူအခါန့ၣ် မ်နသုတမ့ၢ်ပှၤလၢအမၤန့ၢ်တၢ်ကရၢကရိတၢ်ဖံးတၢ်မၤအဂီၢ်န့ၣ်, မ့မ့ၢ်တခီနကမၤန့ၣ် ခဲလၢာ်န့ၣ်ကဟ့ၣ်လၤဟ့ၣ်ကပီၤယ့ၣ်ၡူး, ခဲလၢာ်န့ၣ်ဟ့ၣ်လၤဟ့ၣ်ကပီၤယ့ၣ်ၡူး, မၤလၢကစၢ်ယွၤအလၤကပီၤဖျါထီၣ်, မၤလၢအဂ့ၤကတၢၢ် အဃိန့ၣ် တၢ်သိၣ်တၢ်သီလၢ အဃိန့ၣ် အါစုဘျါအဘျီ ပတဲလၢပမၤန့ၢ်ယ့ၣ်ၡူးတၢ်ဖံးတၢ်မၤ, ဘၣ်ဘၣ်ဘၣ် ပမၤန့ၢ်လၢဖၤရံၤၡဲတၢ်မၤအီၤ. ဖၤရံၤၡဲန့ၣ် အတတူၢ်လိာ်ယ့ၣ်ၡူးဒီး ဖၤရံၤၡဲန့ၣ် အတအဲၣ်ဒိး ယ့ၣ်ၡူးမ့ၢ်မၤဘျါပှၤညီတဂၤ ဖၤရံၤၡဲယံာ်ညါန့ၣ် ထံၣ်ဧါ, မဲရကၤတဂၤဂၤန့ၣ် အတတူၢ်လိာ်ဘၣ်. ပမၤဘၣ်သးအံၤတၢ်မၤ ပတသ့ၣ်ညါဘၣ်. တၢ်အိၣ်ဖှိၣ်လၢတတူၢ်လိာ် healing delivery တၢ်စံးထီၣ်ပတြၢၤ အမၤမုၣ်ကီၤလံၢ်တၢ်မၤလီၤ. တတဲလိၤလိၤ နစံးထီၣ်ပတြၢၤ worship မး မ့ၢ်တန့ၢ်ဘၣ်န့ၣ် သ့ၣ်ညါမုၣ်ကီၤလံၢ်သးဝံၣ်ဒၣ်လံ. မုၣ်ကီၤလံၢ်အိၣ်ဒၣ်ကဆ့ၣ်နီၤ ဆ့ၣ်နီၤလၢသးလိၤဒီး မၤတၢ်ခဲအံၤဒီဒူၣ် ဆၢလၢတအိၣ်ဒီးတၢ်စံးထီၣ်ပတြၢၤဘၣ်သ့ၣ်တဖၣ်န့ၣ် ယကတဲနၤ, ဆၢလၢတအိၣ်ဒီးတၢ်စံးထီၣ်ပတြၢၤဘၣ်န့ၣ် တနွံတဘျီမးန့ၣ် မၤမ့ၢ်တန့ၢ်ဘၣ်လီၤန့ၣ် ဆၢဝဲန့ၣ် အကဲမနုၤလဲၣ်, အကဲမနုၤတၢ်လဲၣ်, အကဲဘၣ်သးယတၢ်မၤလီၤ. တၢ်လၢဘၣ်သးယတၢ်ဖံးတၢ်မၤ နဲၣ်လီၤတၢ်သိၣ်တၢ်သီ နကဘၣ်လဲၤဒ်အကျိၤအကျဲလီၤ. အဃိန့ၣ် မ့ၢ်တၢ်လၢအလီၤပျံၤဒီး ဒီပုၢ်ဝဲၢ် နမၤကစၢ်ယ့ၣ်ၡူးခရံာ်တၢ်မၤန့ၣ် မ်နကဒိၣ်တုာ်ခိၣ်ပှဲၤလၢသူၣ်လၢသး, မ်နကအိၣ်ဒီး မ်နကတူၢ်လိာ်သးစီဆှံသ့ၣ်တဖၣ်အတၤသၣ်သ့ၣ်တဖၣ်, နမ့ၢ်တူၢ်လိာ်သးစီဆှံအတၤသၣ်န့ၣ် နတၢ်အိၣ်ဖှိၣ် တမ့ၢ်နတၢ်အိၣ်ဖှိၣ်ဘၣ်, နဆိကမိၣ်လၢနတၢ်အိၣ်ဖှိၣ် နအိၣ်ယ့ၣ်ၡူးဟ့ၣ်အပှ့ၤ နတဘၣ်ဟ့ၣ်အပှ့ၤ, နတတူၢ်သံသးလၢ ဒ်သိးယ့ၣ်ၡူးနီၣ် ယ့ၣ်ၡူးတူၢ်သံသးလၢသ့ပျၢၢ်ထူၣ်စုညါလီၤ. လၢနကဒိးန့ၢ်တၢ်အုၣ်က့ၤခီၣ်က့ၤ နတဲလၢနတၢ်အိၣ်ဖှိၣ် နမၤလၢနကစၢ်တၢ်ဘၣ်သး နပာ်လီၤတၢ်သိၣ်တၢ်ဘျၢ အဝဲန့ၣ် နတြီတၢ်မၢဖိ နတြီဝံဧိၤမီၢ်ဧိၤ နတ နမ့ၢ်မၤယါန့ၣ်န့ၣ် ဒီပုၢ်ဝဲၢ် တၢ်ဂ့ၢ်ကီအိၣ်နၤလံ တၢ်သွံၣ်အိၣ်လၢနစုပူၤလီၤ. ပှၤတၢ်အိၣ်မူတထူၣ်ဖျဲးဘၣ် နကစၢ်အီၤတထူၣ်ဖျဲးဘၣ် နီၢ်ပျံၤ အၤမ့ၣ်. ပှၤလၢအတူၢ်လိာ်ဝံန့ၣ် ဝံအဘျုးအိၣ်, ပှၤလၢအတူၢ်လိာ်တၢ်မၢဖိန့ၣ် တၢ်မၢဖိအဘျုးအိၣ်ဘၣ်မနုၤအဃိလီၤ. ပထံၣ်ဘၣ် ပှၤလၢအလဲၤတၢ်လၢသူၣ်လၢသးတဖၣ် ပှၤလၢအတူၢ်လိာ်ကစၢ်ယွၤအခ့အပှၤသ့ၣ်တဖၣ်န့ၣ် အတၢ်အိၣ်ဖှိၣ်န့ၣ် ဒိၣ်ထီၣ် ဒိၣ်ထီၣ်ဒီးအကစၢ်န့ၣ် ဒိးန့ၢ်ဘၣ်တၢ်ဖှူ ပထံၣ်ဘၣ် လဲၤတၢ်လၢတၢ်ဖှူအဃိန့ၣ် ဒိးန့ၢ်ဘၣ်ကစၢ်ယွၤအတၢ်စိတၢ်ကမီၤ ဒီးမၤလိတၢ်လၢယွၤပှၤကညီသ့ၣ်တဖၣ်န့ၣ် အဝဲသ့ၣ်တၢ်အိၣ်မူန့ၣ်လဲၤထီၣ်လဲၤထီလီၤ. အဃိန့ၣ် တၢ်အိၣ်ဖှိၣ်မ့ၢ်တလဲၤတၢ်လၢသးစီဆှံဘၣ်န့ၣ် နကွၢ်အဒိၣ်ထီၣ် 500 ဆူဖီခိၣ်တအိၣ်ဘၣ်. 500 ဆူဖီခိၣ်န့ၣ်တဲာ်လီၤ. အဝဲန့ၣ် တၢ်ဝဲန့ၣ် ပှၤလဲၤတၢ်လၢသးစီဆှံန့ၣ် 500 မးတကးဘၣ် အိၣ်လၢကလးလၢ ဆၢလၢအလဲၤတၢ်သးစီဆှံန့ၣ် အိၣ်ဂၢၢ်အိၣ်ကျၢၤလီၤ. ပှၤနုာ်လီၤလၢဆၢအိၣ်ယွၤ ပှၤတူၢ်ဘၣ် peace တၢ်ပနီၣ်သ့ၣ်တဖၣ် လဲၤဘါယွၤဝဲလၢ ဆၢလၢသးစီဆှံဃု ယွၤသးဃုလၢဆၢသ့ၣ်တဖၣ်န့ၣ် လဲၤနုာ်ဝဲန့ၣ်တူၢ်ဘၣ် peace ဘျီဃီလီၤ. ကလံၤမုၢ်လံၤဒူၣ်လၢသရိာ်နနုာ်လီၤဘၣ် ဃ့ထီဧါ. ဒ်သိးပဝဲသ့ၣ်တဖၣ် ပလဲၤတၢ်လီၢ်တတီၤ ပမ့ၢ်နုာ်လီၤဆၢန့ၣ် ဆၢတဖျၢၣ်အပူၤန့ၣ် သးစီဆှံအလံၤဒူၣ်ဃ့ထီဧါ အကၠီၣ်ဧါန့ၣ် ဖျါကြၢးလီၤ. နကကိးလီၤနမံၤလီၤ နကကိးလီၤနမံၤလၢနမ့ၢ်တၢ်မနုၤမနုၤမနုၤသ့ၣ်တဖၣ်ဂ့ၤ, နကကိးလၢနမူထီၣ်ဂဲၤထီၣ် နကကိးလၢမနုၤမနုၤလဲၣ်, နလံၣ်ယွၤသးတဘၢဘၣ်, တၢ်လၢကစၢ်ယွၤသိၣ်လိဘၣ်သ့ၣ်တဖၣ်န့ၣ်, အဃိန့ၣ် အဝဲန့ၣ်တၢ်လၢယလဲၤခီဖျိ အဃိန့ၣ် အစုအဘျီန့ၣ် ကစၢ်ယွၤအသးမ့ၢ်ဟုတၢ်လီၢ်နလဲၤနုာ်န့ၣ် နပလၢၢ်ဘၣ်ဝဲ peaceful လီၤ, ဆၢတဖျၢၣ်အပူၤန့ၣ် အၤမ့ၣ်, အၤမ့ၣ်. ပနာ်ယ့ၣ်ၡူး ပမ့ၢ်တတူၢ်လိာ်သး သးဝဲဘၣ်ဒီး ဝံၤလံ, ပမ့ၢ်မၤကစၢ်ယွၤတၢ်မၤယါ, ပမ့ၢ်အိၣ်ဒီးသးလၢဖၤရံၤၡဲသး, စၤဒူၤကဲသး, သ့ၣ်တဖၣ်န့ၣ် မ့ၢ်တၢ်လၢအလီၤပျံၤလီၤ. ဒီပုၢ်ဝဲၢ်တၢ်န့ၣ်ဘၣ်သးယတၢ်မၤ တၢ်ဘူၣ်တၢ်ဘါအသး တၢ်လၢတၢ်ဘူၣ်တၢ်ဘါသးန့ၣ် တတူၢ်လိာ် တတူၢ်လိာ် miracle ဘၣ်, တတူၢ်လိာ်ပျ့ၤကျိၤဘၣ်, တတူၢ်လိာ်တၢ်သ့ၣ်တဖၣ်နီတမံၤဘၣ်, တတူၢ်လိာ်တၢ်ဟ့ၣ်သ့ၣ်တဖၣ်ဘၣ်. တူၢ်လိာ်တၢ်လၢအကစၢ်တၢ်ကရၢကရိအပှၤ, တူၢ်လိာ်တၢ်လၢအကစၢ်တၢ် အဝဲန့ၣ်လီၤ. နမ့ၢ်ကိးလီၤသးလၢနမနုၤမနုၤဂ့ၤ, နမ့ၢ်တဲလၢ နတူၢ်လိာ်သးစီဆှံဒီး မ့မ့ၢ်တၢ်အဲၣ်န့ၣ် တအိၣ်ဒီးတၢ်ဒူၣ်တၢ်ဆၢနီတမံၤဘၣ်. တၢ်အဲၣ်န့ၣ်တဲဝဲဒၣ်အဂ့ၢ်ကျိၤတဆီဘၣ်တဆီန့ၣ် အိၣ်ထဲတၢ်ဂ့ၤတၢ်ဝါလဲၤလဲၣ်လီၤ. နဆိကမိၣ်ဝဲန့ၣ် အဃိန့ၣ် ယအဲၣ်ဒိးလၢမ်ကစၢ်ယွၤအသးစီဆှံ အတၢ်အဲၣ်တၢ်ကွံ သးဒါသၣ်ခွံဖျၢၣ်ကအိၣ်လၢနပူၤန့ၣ် မ့ၢ်ယတၢ်ဆၢဂ့ၤဆၢဝါနၤလီၤ. အၤမ့ၣ်. ယွၤဆိၣ်ဂ့ၤ. God bless you all.